ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်အပၢ်တံၢ်ပှၤကနၣ်ဖိကိးဂၤဒဲးနီၤ, တၢ်တဟါညါဒုး ပတိၢ်နီၣ်သးဒီး FS Karen History ဒီးလံနီၤနီၤ, အဃိန့ၣ်ဒုး ယကဟဲတဲပၠးကဒီးနသုလၢဘၣ်ဃးဒီးမိၤဆိသၢဂၤကဒီးအဂ့ၢ်ဒီးလီၤနီၤနီၤ. အဃိန့ၣ်ဒုး တဆံတကူနီၤနီၤ, အဃိန့ၣ်ဒီး မိၤဆိသၢဂၤအဂ့ၢ်တဆံတကူနီၤနီၤ, အဃိန့ၣ်ဒီး တၢ်ဂ့ၢ်တၢ်ကျိၤသ့ၣ်တဖၣ်ဒုး ကမၤသးကဲလဲၣ်နီၤနီၤ, အဃိန့ၣ် ပကလဲၤပၠးဝဲဒၣ်မိၤဆိသၢဂၤအံၤဒီး ဖါတံၢ် အဝဲဖုဖါမံအခံနီၤနီၤ, အဃိတမံၤတမံၤဂ့ၤဒီး ပတမၤယံာ်မၤနီၢ်ပသးလၢၤဘၣ်နီၤ, ပကလဲၤလၢတၢ်တဲလီၤနီၤနီၤ. ပှၤတဘျီန့ၣ် အဝဲသ့ၣ်သ့ၣ်လွံၢ်ဂၤန့ၣ်နီၤ, ခီတဲာ်ဝဲထံကျိဝံၤတဘျီလၢ ပှၤထီၣ်ဖဲကၢၢ်နံၤခိၣ်တစဲးဖိလီၤဒီး ပှၤတဘျီန့ၣ် အဝဲသ့ၣ်သ့ၣ်န့ၣ် ဃုဝဲသ့ၣ်မုၢ်ဝၣ်ဘိန့ၣ်နီၤ, တၢၣ်ပီၣ်တၢၣ်ပီၣ်တဲလိာ်သးသံကွၢ်သံဒိးသးဝံၤတဘျီဒီး အဝဲသ့ၣ်န့ၣ် ကဆးလီၤလီၤဆးကျဲ ကမံတဲဝဲထံကျိပူၤန့ၣ်တနၤနီၤ, ထံကျိကပၤန့ၣ်နီၤ. တဘျီန့ၣ် ပှၤမ့မ့ၢ်လၢဖါဆံးအီၤဒီး ဃုန့ၢ်ဝဲသ့ၣ်မုၢ်ဝၣ်ဘိန့ၣ် ဟဲက့ၤမၤကဲၤထီၣ်မ့ၣ်အူန့ၣ်နီၤ, တဘျီဒီးလီၤဝဲညၣ်တဘ့ၣ်န့ၣ် ညၣ်ဖးဒိၣ်တဘ့ၣ်န့ၣ်ဒ် မဲာ်ချံအိၣ်ဂီၤဂီၤသ့ၣ်ညါမး, ညၣ်မနုၤညၣ်ဝံၤညၣ်နၤညၣ်မနုၤလၢသ့ၣ်ညါနီၤ, အဃိန့ၣ်ဒီး အဝဲသ့ၣ်သ့ၣ်န့ၣ် အီၣ်ကၠီလီၤ. ဝဲဒီးလီၤဖီအီၣ်ဝဲ ပှၤဖါဆံးဖီဒီးနၢမူနၢဆှီနီၤနီၤ, တဘျီနီၤဒီး အဝဲသ့ၣ်သ့ၣ်န့ၣ် အီၣ်သကိးအီသကိးမ့ၤဖိထံဖိဒီး ပှၤတကၠိၢ်ဖိန့ၣ်မုၢ်ဟါတၢၤညါယလီၤနီၤ. မုၢ်ဟါတၢၤတဘျီန့ၣ် ပှၤကနၣ်ဒီးထံန့ၣ် သီၣ်ဝဲဃဲဃဲန့ၣ် တက့ၤကီတၢ်ဃၣ်ကိးန့ၣ်နီၤ, ပှၤကနၣ်မုာ်တပှၢ်တၢၢ်နီၤ. တဘျီန့ၣ်ဖဲအပှၤသ့ၣ်သ့ၣ်နီၤ လွံၢ်ဂၤန့ၣ်နီၤ ဆ့ၣ်နီၤတဲသကိးတၢ်ဃဲ ဃဲဃဲဃဲလၢမ့ၣ်အူပူၤကပၤနီၤ. ဆ့ၣ်နီၤတဲ ဆ့ၣ်နီၤတဲ ဆ့ၣ်နီၤတဲတဖျၢၣ်ဘျီ ပှၤနၤဘၣ်သးမံယဘၣ်သးမံလီၤန့ၣ် မံဝဲလၢတဂၤလၢလီၢ်တဂၤလၢကျဲန့ၣ်နီၤ. မံမံမံဝဲတၢ်တနၤန့ၣ်ဟီဒ်န့ၣ် တတိၢ်ဘၣ်တၢ်နီတမံၤဘၣ် တၢ်အၢတၢ်သီတၢ်ဝံတၢ်နါ တၢ်ဒူတၢ်ဃိတတိၢ်ဘၣ်နီတကလုာ်လုာ်ဘၣ်နီၤ. တဘျီန့ၣ် မံမံမုၢ်ဝါထီၣ်ကဒီးတဂီၤတဘျီန့ၣ် ပှၤ တဘျီန့ၣ် အဝဲသ့ၣ်န့ၣ် ဂဲၤထၢၣ်ပျၢ်မဲာ်ထိမဲာ်ဝံၤတဘျီဒီး ဖီအီၣ်တ့ၤအီၣ်ဒီးတၢ်ဒီးလံနၤနီၤ. ဖီအီၣ်တ့ၤဝဲဒၣ်အီၣ်မ့ၤအီထံဝံၤတဘျီဒီး အဝဲသ့ၣ်သ့ၣ် လွဲၢ်န့ၣ်လဲၤပျးထီၣ်ကဒီးကျဲဒီးနီၤ. လွဲၢ်တလွဲၢ် လွဲၢ်တလွဲၢ် လွဲၢ်လွဲၢ်လွဲၢ်န့ၣ် ပှၤ တိၢ်ဖဲပှၢ်တဘ့ၣ်န့ၣ် တၢ်ခဲမနၤခဲနၤနီၤ. ဘၣ်လဲၤပျီကျီကဲလဲၤဒဲလဲၤလိာ်ဖဲန့ၣ်နီၤ. တဘျီလဲၤလဲၤလဲၤတိၢ်ဝဲတၢ်လီၢ်တခွ့တခွါန့ၣ် ကွၢ်ဝဲတၢ်ခီလီၢ်တခါအံၤန့ၣ် ကွၢ်ဝဲဒၣ်ဘၣ်ဒီး ဘၣ်မ့ၢ်ဒၣ်တၢ်ဖိညီသ့ၣ် လီၤတၢ်ဖိညီခိၣ်လီၢ်နီၤနီၤ. ဝ့ၢ်တၢ်ဖိညီခိၣ်လီၢ်သ့ၣ်ဒီဒူၣ်ဒီထၢနၤနီၤ. ကဲ ပှၤကညီတဲအီၤ တမံၤတမံၤဒုးတဲဝဲဒၣ် နသုသးပျးသးခံမ့ၢ်ဘူးတဲဝဲ တမံၤတမံၤဒုး ပတသ့ၣ်ညါလီၤတံၢ်ဘၣ်တၢ်လီၢ်တၢ်ကျဲသ့ၣ်တဖၣ်န့ၣ် မ့ၢ်ကတိၢ်နီၣ်ဘၣ်လၢ အဝဲတၢ်ဖိညီယၤ တၢ်ကွၢ်လၢတၢ်ဖိညီခိၣ်လီၢ်ဒုးဒီဒူၣ်ဒီထၢတဲဝဲ မ့ၢ်ပှၤကညီလဲၤဒီး တဘျီန့ၣ် အဝဲသ့ၣ်လဲၤ လဲၤလဲၤဖဲလဲၤဝဲဒၣ်အဖၢမုၢ်ခါန့ၣ်နီၤ, နၢ်ဟူကဒီးဝဲတၢ်ဖိတၢ်လံၤအ့ၣ်လိာ်သးသီၣ်နၤဧၢ, နၢ်ဟူဝဲတၢ်ဖိတၢ်လံၤအ့ၣ်သးသီၣ်လီၤ. ပှၤကညီအဝဲသ့ၣ်သ့ၣ် ပှၤကညီတဲအီၤ မၤဘှီဘှီ မၤဘှီဘှီ မၤကယီကယီတၢ်တဲအီၤ, လဲၤကွၢ်ကၠူၣ်စီတဘျီ. တဘျီန့ၣ် အဝဲသ့ၣ်လဲၤဖဲလ့ဘ့ပှၢ်လၢၢ်ဖးဒိၣ်ဖျၢၣ်န့ၣ်အချၢလီၤဒီး ပှၤကညီန့ၣ်ယီၤထီၣ်ကိးဃဲနီၤ, ထံၣ်ဒီးအ့ၣ်ဒီးတၢ်ဖိညီတဒူၣ်န့ၣ်နီၤ ဝဲအါအါဂီၢ်ဂီၢ်နၤဧၢ. ဝဲမ့မ့ၢ်လၢအဝဲသ့ၣ်သၢဂၤဒီး ပှၤကညီကိးထီၣ်လီၤဝဲဟဲဝဲန့ၣ် ဟဲထီၣ်ဝဲကယီကယီကွၢ်ကၠိဝဲဒီးဖုးမၤဆၢဖိကိာ်ပူၤအီၣ်မးနီၤ. တၢ်ဖိညီသ့ၣ်တဖၣ်အံၤနီၤ တဲပိစါန့ၣ် တၢ်အါဒိၣ်န့ၢ်လၢညါတဖှဲးဒံးနီၤ ဘၣ်ဆၣ်နီၤ တၢ်မၤတမ့ၢ်တဖှဲးဃီဘၣ်နီၤ. တၢ်အါဒိၣ်န့ၢ်လၢညါတဖှဲးဒံးနီၤ တၢ်ဖိညီဝဲဒိၣ်ဒိၣ်နီၤ အဝဲလူၤအ့ၣ်ဝဲဒၣ်ပနၢ်မံၤတဒုန့ၣ်နီၤ. ပနၢ်မံၤတဒုန့ၣ် ဒီးအတၢ်ဒုးဖးဒိၣ်ညါနီၤနီၤ ဘၣ်ဆၣ်သနာ်က့ဒီး ဒိၣ်ချၢဒိၣ်ဒီးတၢ်ဒိၣ်နိတဒုလၢၤနီၤ လၢအစဲအိၣ်လၢဘူးလီၤလၢကယၤကယၤဘျဲၣ်ဘျဲၣ်န့ၣ်ဘျီဒီး နမၤပ့ၢ်ဘၣ်နီၤ. တဘျီန့ၣ် အဝဲသ့ၣ်ကွၢ်အ့ၣ်န့ၣ် တၢ်ဖိညီတဖှဲးမ့ၢ်အဒူအကိးဂၤလဲၣ်နီၤ မဲာ်ချံကွၢ်တၢ်တဒုဒုဟဲယီၤလီၤနီၤ ပှၢ်ဒူတၢ်နီၤ. အ့ၣ်ဝဲဒၣ်အ့ၣ်အ့ၣ်နၤအ့ၣ်ဖိယၤအ့ၣ်ဖိနၤအ့ၣ်ဖိယၤဖိအ့ၣ်ဝဲဒၣ်ပနၢ်မံၤတဒုန့ၣ် ပှၢ်ပနၢ်မံၤတဒုန့ၣ် ကိၢ်လီၤမးဘျီ လီၤဃံၤဝဲန့ၣ်နီၤ. လီၤဃံၤဝဲတသံတဝၢ်သ့ၣ် အဝဲသ့ၣ်န့ၣ် အ့ၣ်ဝဲအ့ၣ်နၤအ့ၣ်ယၤလီၤထီၣ်ဝဲဒၣ်ပနၢ်မံၤဒုန့ၣ်တၢ်သံဒီး ပနၢ်မံၤဒုသံလီၤန့ၣ် ပှၢ်တဘျီန့ၣ် အဝဲသ့ၣ်သ့ၣ်တဖှဲးနီၤ အီၣ်ဝဲဒၣ် အဝဲဒၣ်ပနၢ်မံၤတဒုန့ၣ်မး နၤအီၣ်ယၤအီၣ် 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 အိၣ်တဖျၢၣ်ဝဲနီၤ. အိၣ်တဖျၢၣ်ဝဲနၢ်တမံၤတဒုန့ၣ် လၢာ်ကၠီနၤဧၢ လၢာ်တၢ်န့ၣ်နီၤ တမ့ၢ်လၢာ်တၢ်န့ၣ် တၢ်လၢာ်လၢာ်ကဘိးကဘီကၠီအိၣ်ဒၣ်ဝံၤအဃ့တလီၤဆီလၢၤဝဲဒၣ်ကဆီလၢညါတဒုန့ၣ် ပိၢ်စၢ်န့ၣ်မး အတၢ်ဖျါလီၤဂာ်ယဲန့ၣ်နီၤ. ဝဲလၢဘျီန့ၣ် ထွံၣ်မံၤသ့ၣ်တဖၣ်န့ၣ် အီၣ်ဒၣ်ဝံၤလၢကွၢ်ကိၢ်ကွၢ်ဃၢၤတဖျၢၣ်ဝံၤလီၤန့ၣ် အဝဲသ့ၣ်တဖၣ်န့ၣ် တီၢ်ပြၢကသးယဲဧၢနီၤ. ဘၣ်ဒီးတၢ်န့ၣ်ကးဃုအီၣ်ဆၣ်ဒီးဃၣ်ဃီနီၤ အီၣ်ဒၣ်သ့ၣ်ထုးဒံးတပၤ လၢာ်ကၠီနၤနီၤ လၢကဘိးကဘီ အီၣ်ဝံၤလံဝဲ တဘျီဒီးဖးကညီဂဲၤဆၢထၢၣ်ကွၢ်ဒီး အၢ ဒီးကစၢ်ကျီဘီဒီးဝဲဒၣ် ဒီးဝဲဒၣ်တၢ်ဖိညီတဖှဲးမ့ၢ်အအါရၤလဲၣ် အအါဒိၣ်န့ၢ်လၢညါတဖှဲးဒီးတဲဝဲဒၣ် အီၣ်မးတၢ်ဒ်လီၤဃာ်မးလီၤဒိသၣ်ဝံၤမ့ၢ်မဲာ်သၣ်ဒူဟ့ကိးတၢ်လဲၣ်တၢ်တဲလီၤ လၢဖးဆံးတဲဝဲဒၣ်အၢဒီး ဒီးအီၣ်တၢ်တခါအံၤဘၣ်ဒီး တလီၤဆီဒီးပှၤအီၣ်ဘၣ်ဒီး တၢ်အီၣ်ကဆီလၢညါတဒုန့ၣ်ဘၣ်ဒီး ကဘၣ်ဝဲဒၣ်တၢ်ဖိညီသ့ၣ်တဖၣ်အံၤက့လီၤသၢနၤတဲဝဲနီၤ. တဘျီဒီး မ့ၢ်ဖးကညီတဲ လိၣ်တဲလၢပနၢ်မံၤတဒုဘၣ်တဲဝဲဒၣ် ကဆီတဒုန့ၣ်သ့ၣ်ဘၣ်ဒီး အတၢ်အီၣ်ဝဲန့ၣ် ကၠီအံၤလီၤတၢ်တဲအီၤ အဃိန့ၣ်ဒီး တမ့ၢ်ဝဲဒၣ်ဒီးတၢ်လီၤတိၢ်လီၤဆီဘၣ်တကၠိၣ်အံၤနီၤ. ဘၣ်မနုၤဃိလဲၣ်, အဝဲဒၣ်တၢ်လဲၢ်တၢ်ဖီညီၤတကလုာ်အီၤဒ်န့ၣ်နီၤ, တဲမးနမ့ၢ်အီၣ်မးတၢ်ဖိတၢ်လံၤ အဲၣ်တၢ်ဖိတၢ်လံၤဒူဒူဃိဃိဒီးတဲဝဲဒၣ်နီၤ, အဃိန့ၣ်ဒီး ဖဲအိၣ်တဘျီအဝဲသ့ၣ်ဘၣ်ကွၢ်ဆၢၣ်မဲာ်ဝဲဒၣ်ဒုး ခးပိၢ်ထီၣ်ကျိန့ၣ်ဟီဒ်န့ၣ်, တၢ်ဖိတၢ်လံၤယဲန့ၣ်လီၤဃာ် တၢ်တမၤနီတမံၤဘၣ် ယဒ်အပိၢ်စၢ်လၢသးယဲန့ၣ်ဒ်, ပှၤ တဘျီဒီး ဖးကညီဒုးတဲဝဲဒၣ် အၢဒီး တမံၤတမံၤဂ့ၤဒုး တဲဝဲဒၣ် အတၢ်အီၣ်တၢ်ဖိတၢ်လံၤ အီၣ်တၢ်ဝဲဒ်ကျိၤတကျါန့ၣ် ဘျဲမၤစိၤမၤစဲး လဲၤမၤတံာ်တာ်အီၤသ့ၣ်သ့ၣ်တဂ့ၤတဲဝဲဒၣ်, အဃိဒီးအဝဲမ့ၢ်တမၤတံာ်တာ်ပှၤဘၣ်ထံၣ်ဘၣ်လီၤတၢ်တဲအီၤ, တဘျီဖးကညီဝဲဒၣ် မ့မ့ၢ်ဖုဖးမံၤတဲဝဲဒၣ် အၢဒီး ကနၣ်ထံထံဒီးတဲဝဲ ဖုလံၤဒီး နတဲအသိးလၢတဲဝဲဒၣ်, တၢ်ဖိညီၤသ့ၣ်တကလုာ်န့ၣ်နီၤ, အီၣ်မးတၢ်ဖိတၢ်လံၤဒူဒူဃိဃိမးနီၤ, တုၤမ့ၢ် မ့ၢ်ထံၣ်ပှၤကညီဒုးလီၤတဲာ်သးဖဲအိၣ်တနံၤတဲနခးန့ၣ် အဝဲထံၣ်န့ၢ်သုနာ်က့သ့ၣ်န့ၣ် တမၤသုတၢ်နီတမံၤဘၣ်နီၤ, အလီၤဂာ်ဒ်သိး ဒီးဝဲဒၣ် အိၣ်ဒၣ်တၢ်ဖိညီၤသ့ၣ်တဖၣ်ထံၣ်ဘၣ်ပှၤကညီလံနီၤ, မ့ၢ်အပျံၤဘၣ်ပှၤဟီ မ့ၢ်အိၣ်လၢကျိလၢဝါတယၤတဘၣ်ဘၣ်နီၤ, ဖးကညီတဲတမံၤမံၤ ဝဲဒၣ်ဖုတဲဝဲဒၣ် အဝဲဒၣ်သ့ၣ်လဲၤဝဲဒၣ်ကျဲန့ၣ် ပကလဲၤလၢပကစၢ်ကျဲလီၤ, ကဲ ပဖျိးလီၤတၢ်တဲအီၤ, တဘျီန့ၣ်အဝဲသ့ၣ်သၢဂၤန့ၣ် ပၠးထီၣ်ဝဲဒီးဖးကညီဒီးခံဒီးနီၤ, တဘျီန့ၣ်ဖးကညီန့ၣ် လွဲတလွဲ လွဲတလွဲ လွဲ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  လဲၤထီၣ်ဝဲဒၣ်တၢ်လူၢ်ဖးဒိၣ်တလူၢ်န့ၣ်နီၤ, တၢ်လူၢ်ဖးဒိၣ်တလူၢ်န့ၣ်ဒ်နကွၢ်လၢယံၤဒီး ပှၤသိကြ့နီၤ, ထီၣ်ညါလၢကုလီၢ်ကညီနီၤ, ထီၣ်ထီၣ် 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 ထီၣ်တုၤဝဲတၢ်လူၢ်ခိၣ်န့ၣ်နီၤ, တဘျီန့ၣ် အဝဲသ့ၣ်မ့ၢ်ဖးကညီလဲၤထီၣ်တုၤဆိတက့ၢ်နီၤ, ဝဲဖးတဘျီ ဖးတဝီ ဖးတကညီန့ၣ်နီၤ, sorry တၢ်ခိၣ်ကမၣ်ကဲဝဲ, ဖးကညီန့ၣ် ကွၢ်လီၤဝဲတၢ်လူၢ်တၢ်ပၢလၢလူၢ်အယံၤန့ၣ်နီၤ, ကွၢ်ဝဲတၢ်တီန့ၣ် ဝဲ လီၤဂာ်ဒ်အိၣ်ဒီးပှၤဒဲဖဲန့ၣ်တဖျၢၣ်နီၤ, ဆိကမိၣ်သးဝဲဒီး ပှၤမုၢ်သီထိဝဲအိၣ်လၢပှၤဒဲမနုၤလဲၣ်, တဲဝဲဒၣ် ဟဲ ဟဲ နသုသၢဂၤန့ၣ် ဟဲတၢ်မ့ၢ်ချ့တဲဝဲဒၣ်, နသုဟဲကွၢ်စၢ်ဘျးထံၣ်တဲဝဲဒၣ်, ပှၤဒဲအိၣ်လၢနဖျၢၣ်နီၤတဲဝဲ, ပှၤတဘျီန့ၣ် သ့ၣ်သၢဂၤန့ၣ် ဟဲထီၣ်ကရီလံနီၤနီၤ, အဲၣ်ဒိးထံၣ်ဝဲဒၣ်, ဟဲကံၣ်ထီၣ်ကံၣ်ထီၣ်ကံၣ်တုၤဝဲဖးကညီလီၤ, ဝဲတဘျီန့ၣ် သ့ၣ်သၢဂၤန့ၣ် ကွၢ်လီၤဒ်ကိာ်ပူၤအီၣ်မးယဲလီၤနီၤ, တဘျီဒီး ဝဲဖုဖးမံၤန့ၣ် တဲထီၣ် ဒီး ပှၤကူပှၤလၢပှၢ်ကျါကဲကဲအံၤနီၤ, ပှၤမုၢ်သီထိပူၤန့ၣ် မတၤတဂၤကဟဲတ့ထီၣ်ဒဲလၢတဂၤလဲၣ်နၤတဲဝဲဒၣ်, သးကွၢ်ဒီးတၢ်ဖးလီၤတိၢ်လီၤဆီညါတဲဝဲဒၣ်, မ့မ့ၢ်လၢဖးဆံးအီၤဒီးတဲအၢဒီးဖုတဲဝဲဒၣ်, သးဆိကမိၣ်ဒုးဒၣ် ဘၣ်ဒီးမ့ၢ်ပှၤကညီပၠးလဲၣ်နၤ, ပှၤမုၢ်သီထိပူၤယၤဒီး ပမ့ၢ်တဲလၢပှၤကညီကစၢၢ်ခိၣ်ကလိကျါဟးအိၣ်လၢပှၤမုၢ်သီထိသ့ၣ်တဖၣ်ဒီး ဒီး အိၣ်လၢတၢ်လီၢ်ဃၣ်ဃၣ်ဒီးကနၤဒံးမး, အိၣ်တၢ်လီၢ်တၢ်လီၢ်သ့ၣ်တဖၣ်ဒီး အိၣ်ကနဲတၢ်ဒူတၢ်ဃိၤ ဒ်သိးဝဲတၢ်ဝံတၢ်နါ တၢ်အၢတၢ်သီလဲၤလဲၤလီၤဒီး ဒီးတၢ်ဖးလီၤတိၢ်လီၤဆီညါယၤမ့ၢ်ဘၣ်ဝဲတၢ်ဝံတၢ်နါဝဲ, ဖးထးခဲကွၢ်လီၤဝဲ ဖးကညီကွၢ်လၢဃဲ ဃဲဒီးတဲတမံၤတမံၤဝဲဒီး ပထံၣ်ပကွၢ်ကၠိလၢယံၤဒီး ပဆၢတဲာ်လၢဝဲဒၣ် တၢ်ဝံတၢ်နါဒီး ပဆၢတဲာ်တသ့ဒံးဘၣ်မးနီၤ, အဃိန့ၣ် တၢ်ခဲလၢာ်ဒီး ပကဘၣ်လဲၤတုၤလၢအဘိမးနီၤ, ပကကွၢ်စၢ်ပၠးထံၣ်တဲဝဲ အဃိန့ၣ် ပကကွၢ်စၢ်ပၠး မ့ၢ်တၢ်အၢတၢ်သီမ့တမ့ၢ် တၢ်ဂ့ၤတၢ်ဝါမ့တမ့ၢ်နၤနီၤ, ကဲ ပလဲၤလီၤတခီ, တဘျီန့ၣ် အဝဲသ့ၣ်လဲၤလီၤဝဲန့ၣ် လဲၤလီၤ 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 ပှၤတၢ်လူၢ်ဖးထီတလူၢ်န့ၣ် လဲၤလီၤ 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 တုၤဝဲတၢ်လူၢ်ခီၣ်ထံးန့ၣ် မုၢ်ဘၣ်လီၤညါဖးထီညါနၤဧၢ မုၢ်ဘၣ်ဝဲထီလံနၤ, တဘျီန့ၣ် ပှၤဟဲတုၤဝဲဟဲဘူးထီၣ် ဘူးထီၣ်ဘူးထီၣ်နီၤ, ပှၤကွၢ်ဝဲပှၤဒဲတဖျၢၣ်န့ၣ် တမ့ၢ်ဒိၣ်ထဲဒီး တမ့ၢ်ဆံးထဲယဘၣ်ပိာ်ယီၤတဃံဒံဖိလီၤနၤတဲန့ၣ်နီၤ, ကွၢ်လၢကပိာ်ကပၤဒံး ပှ့ၤသ့ၣ်ဖးဒိၣ်တခိၣ်တခိၣ်တခိၣ်လီၤကအုလီၤကညီၤယဲနၤနီၤ, တဘျီန့ၣ် အဝဲသ့ၣ်လွဲၢ်န့ၣ် လဲၤ လဲၤလဲၤတုၤဝဲဒဲခီၣ်ထံးလီၤဒီး ဖးကညီကိး ဝဲဒဲကစၢ် ဝဲဒဲကစၢ် ပှၤအိၣ်နီၢ်ဂၤယၤတဲဝဲဒၣ် ဒဲကစၢ်အိၣ်နီၢ်ဂၤယၤ ပှၤတဘျီန့ၣ် တၢ်သီၣ်တၢ်ဟဲထီၣ်လၢဒီကိးပူၤန့ၣ် ကြဲး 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 ဟဲဖျါလၢဖုသးပှၢ်တဂၤနီၤ, ဖုသးပှၢ်တဂၤအသိးတၢ်ကူတၢ်ကၤအီၤဒ်န့ၣ် တလီၤဂာ်ဒီး ပှၤမုၢ်ဆ့ၣ်မုၢ်ဂီၤသိးဝဲဒ်သိးဒီးဖုယိၤသ့း ဒ်သးကဲ ဖုအ့သ့းမးနီၤနီၤ, ကိးတၢ်ခိၣ်မ့ၢ်ယီၢ် sorry, ဟဲထီၣ်လၢဖုအ့သ့းတပၤဒီး ဖုအ့သ့းတပၤဒီး အိၣ်အိၣ်အိၣ် ကစၢ်အိၣ်တဲဝဲ ဘၣ်မ့ၢ်မံၤအီၤတဲဝဲဒၣ် နသုဆၢနသုအိၣ်ဟဲဖဲလဲၣ် ပှၤလီၤဒီး ဖးကညီတၢ်တဲအီၤဒီးဖု တဲဝဲဒၣ်ဒီး ဖုယိၤသ့းတၢ်တဲအီၤဒီး နအိၣ်လၢပှၢ်မုၢ်သီပူၤ နအိၣ်တဂၤလၢ်, ဒီးတၢ်အၢတၢ်သီအိၣ်ဝးတရံးဒီး တၢ်ခိၣ်နဃၢၤလီၤတဲဝဲဒၣ် နအိၣ်လၢပှၢ်ပူၤနတပျံၤတၢ်အီၤတၢ်တဲအီၤ, တဘျီန့ၣ်ဖုနံၤ တဲဝဲဒၣ် မ့မ့ၢ်လၢဖုအဂီၢ်န့ၣ် တဘၣ်လိာ်ကိးဘၣ်ဖုလံၤတဲဝဲဒၣ်, ဖုဝဲဒၣ်န့ၣ် ဖုမၤလၢဖယါတယါ လၢတၢ်ဂ့ၤတၢ်ဝါတကပၤတဲဝဲဒၣ်, အဃိန့ၣ် ဘၣ်ဃးတၢ်လီၢ်တၢ်ကျဲသ့ၣ်တဖၣ်န့ၣ် တၢ်အၢတၢ်သီသ့ၣ်တဖၣ်န့ၣ် တဟဲမၤတံာ်တာ်ဖုဘၣ်တၢ်တဲအီၤ, တၢ်အဂၤတမံၤန့ၣ် နသုဟဲလွံၢ်ဂၤဒီး နသုပှၤတမှံၤလွံၢ်ဂၤ နသုဟဲကျဲဖဲလဲၣ်ဒီး နသုကလဲၤဒီးဖဲလဲၣ်တၢ်တဲအီၤ တဘျီန့ၣ် မ့မ့ၢ်လၢဝဲဒၣ် ဖုဖးမံၤအီၤတၢ်တဲအီၤ, ဝဲဒၣ်ဖုနီၤ ကိးလၢဖုယံၤလီၤမးနီၤ တၢ်ဖုယံၤသုဒီးနီၤ, တၢ်ဖုတဲဝဲဒၣ်အံၤ တမံၤတမံၤဝဲဒၣ် ဝဲဒၣ်သးလဲၤသးလံၤခွါသၢဂၤအံၤဒီး ပကလဲၤလၢတၢ်လိၣ်နွံလိၣ်န့ၣ် တၢ်တဲအီၤ, မ့ၢ်တၢ်လိၣ်နွံလိၣ်မ့ၢ်နဲနၢ်ဟူဘၣ် အဂ့ၢ်အကျိၤတကဲးကဲးယဲတၢ်တဲအီၤ တၢ်ဂ့ၢ်တၢ်လိၣ်လွံၢ်လိၣ်န့ၣ်ဒီး နသုကလဲၤတၢ်လိၣ်လွံၢ်လိၣ်န့ၣ်နီၤ, တၢ်ဂ့ၢ် သးဒီး သးတသ့ၣ်ညါဒုးတအိၣ်နီတကွဲးနီၤ, ဘၣ်ဃးလၢတၢ်လီၢ်တၢ်ကျဲဖဲပှၢ်တဘ့ၣ်အပူၤန့ၣ် သးနၢၤဘၣ်လၢကၠီလံနီၤနီၤ, တၢ်လီၢ်ပှဲၤကွဲးလၢသးမ့ၢ်ဟးလၢသးဘံၣ်မဲာ်မး သးဟးဘၣ်ဒံးတၢ်တဲအီၤ, အဃိန့ၣ် နသုဟဲလွံၢ်ဂၤပိၢ်စၢ်ဒီး နသုကဟးဃုဝဲဒၣ်ဖီ ကသံၣ်ဖီတခိၣ်န့ၣ်အသၢနၤတၢ်တဲအီၤ, ပှ့ၤ တဘျီဒီး ဖုဖးမံၤန့ၣ် ဝဲကၠီၣ်ထံမးယၤ ဒီးတဲဝဲဒၣ်ဖုမ့ၢ် ဖ ပဟဲလူၤပကဃုန့ၢ်ဖု, ပဃုန့ၢ်ကသံၣ်ဖီလီၤတၢ်တဲအီၤ, မ့ၢ်နသ့ၣ်ညါနတဲပၠးဘၣ်ယၤ နတဲပၠးဘၣ်မ့ၢ်ဘၣ်ဒုးဘၣ်ဒီးကကဲတၢ်ဘူၣ်ဖးဒိၣ်နီၤလၢနဂီၢ်ဒုးတၢ်တဲအီၤ မ့မ့ၢ်တၢ်လိၣ်နွံလိၣ်န့ၣ် ဖုတဲ, အဃိန့ၣ် နကဘၣ်လဲၤတၢ်န့ၣ် ဖးယံာ်ကံညါနီၤ, ကတုၤပှဲၤနွံပှဲၤလါပှဲၤသီတသ့ၣ်ညါဘၣ်တဲဝဲဒၣ်, ဘၣ်ဆၣ်သနာ်န့ၣ် ကသံၣ်ဖီတခိၣ်အံၤန့ၣ်, နလဲၤလိၤလိၤဖဲမုၢ်ထီၣ်အံၤ ဖဲသးနဲၣ်နၤစုန့ၣ် နလဲၤတဘိတယၢန့ၣ် ဖဲတၢ်လူၢ်ဖးထီဘိကလီၤန့ၣ်တဲဝဲဒၣ်, အိၣ်ဒီးကသံၣ်ဖီန့ၣ် အိၣ်တခိၣ်ခံခိၣ် တၢ်တဲအီၤ နတဘၣ်လိၣ်လဲၤယံာ်ယံာ်ဘၣ်, တဘျီန့ၣ် ဖးကညီန့ၣ် ကနၣ်ထံထီၣ်ဝဲဃဲနီၤ မ့မ့ၢ်နီၤယၤနီၤ ဒ်သိးလၢပှၤသူၣ်က့သးပှၢ်တဲဝဲဒၣ် တၢ်လၢကသံၣ်ဖီတခိၣ်န့ၣ် အဝဲတဟးဖီထီၣ်, တဟဲ, အဝဲဒၣ်ပကတဲမးနီၤ အဝဲတဟဲမဲထီၣ်ကကြီမးနီၤ ဟးမဲလၢအကစၢ်တၢ်လီၢ်တၢ်ကျဲလီၤ, ကနၣ်ဝဲဖုယသုးဒီး တၢ်ကတိၤလီၤတိၢ်လီၤဆီယံနီၤ တၢ်မၤပာ်သူၣ်ပာ်သးဘၣ်, ဒီးဖးကညီတၢ်တဲအီၤဒီး ဖုတဲဝဲဒၣ်တမံၤတမံၤဝဲဒီး ပလွံၢ်ဂၤအံၤဒီး ပဟဲဒီးမုၢ်ဘၣ်လီၤဖးထီလံမ့ၢ်, မၤတံာ်တာ်နီတစဲးဝဲတဲဝဲဒၣ်, အဃိတမံၤမံၤဝဲဒီး ပဆိကမိၣ်သးပသၢဂၤလွံၢ်ဂၤဒီး ပကမံအိၣ်တ့ၢ်ဖဲန့ၣ် ဒဲနီၣ်တနၤမံၤန့ၣ် ကဟ့ၣ်ဝဲခွဲးန့ၣ် ကအဲၣ်ယဲဧါ တၢ်တဲအီၤ, တဘျီန့ၣ် ဖုယသုးနံၤအီၤကမှံကမှံလီၤ ဖုယသုးတဲ ဘၣ်နီတမံၤဝဲလဲၣ် ဖုစံးဒိၣ်ဒၣ် နသုဟဲတဘျီတခီၣ်ဒီး မံအိၣ်တ့ၢ်လၢဖုဂ့ၤနီၣ်တနၤခံနၤဘၣ်လဲၣ်ဒိၣ်ဒၣ်, ဖုန့ၣ်ကသဲဖုအိၣ်တဂၤယံလီၤဒီး တမူတကိးတကိးတအိၣ် တဘျီတခီၣ်န့ၣ် တၢ်ကၢၣ်တၢ်ကျိၤယဲတဲဝဲဒၣ်, ကွၢ်လၢဒဲပူၤဒီး တၢ်လီၢ်တၢ်ကျဲအိၣ်ဒီဒူၣ်ဒီး နမံသလၣ်ပူၤန့ၣ် မံတဲဝဲဒၣ် မံတမ့ၢ်ဘၣ်ဃးလၢ ဒဲချၢမနၤချၢ ဘၣ်ဃးတၢ်ပျီပူၤသ့ၣ်မတၤဒီး တၢ်လီၢ်ပျီမူးမူးနီၢ်နီၢ်ဒီး ကွၢ်နသုမံမုာ်တတီၤတီၤန့ၣ်တဲဝဲဒၣ်, အဃိန့ၣ် တမံၤတမံၤဝဲဒုးဘၣ်ဒီး ဖုဒုးတၢ်ဆၢကတီၢ်ဒီးအိၣ်လၢအါလၢၤဘၣ် ဖုဒုးကဘၣ်က့ၤအါထိးဒီးတစဲးတမှဲၤအဃိဒီးတၢ်တီ ကက့ၤဘူၣ်ထီၣ်ဘါထီၣ်တၢ်တစဲးဖိဒီး ဖုန့ၣ်တဲကတီၢ်လီၤက့ၤဝဲန့ၣ်ဖဲဒီးကိးပူၤန့ၣ်နီၤ, တဘျီန့ၣ် အဝဲသ့ၣ်လၢဟဲလွံၢ်ဂၤန့ၣ်နီၤ ပဝဲဖီတ့ၢ်အီၣ်တၢ်ဖဲဖုတဂၤန့ၣ် အဒဲခီၣ်ထံးဘျီဒီး ထံဖိနိဖိဘျီဒီး က့ၤထီၣ်ဒီးကၠိဖိန့ၣ် မုၢ်ဟါတုၤမးယံလီၤနီၤ, ပှၤတကၠိဖိမုၢ်ဟါတုၤလီၤန့ၣ် ပှၤတဘျီန့ၣ် အဝဲသ့ၣ်သ့ၣ်လွံၢ်ဂၤန့ၣ် တဟးဒီးလီၤဘှံးလီၤတီၤဒီးယဲနီၤ တၢ်ဟးကစၢၢ်ခိၣ်ကလိကျါတၢ်ကိၢ်တၢ်ဂီၤဟးဒီဒီန့ၣ်ဒုး နၢ်ဂ့ၤပှၤဒုးလီၤဘှံးဒီးနီၤနီၤ ပှၤလီၤဘှံးလီၤတီၤတၢ်တနၤန့ၣ်နီၤ တချုးလၢမံဝဲသ့ၣ်န့ၣ် အဝဲသ့ၣ်သ့ၣ်န့ၣ် တဲသကိးတၢ်လၢၤဘၣ်နီၤ မံနီၤတဂၤ မံနီၤတဂၤတဂၤလီၤ မံကမၣ်ဘၣ်သးနီၤနီၤ မံ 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 မံဒီးတၢ်န့ၣ်ဘၣ်ဒီး ကဘၣ်ဒီးလၢဖးဖီမုၢ်တကွၢ်မုၢ်နီၤနီၤနီၤ တၢ်ကလုၢ်ဟဲသီၣ်တခါလံနီၤ တၢ်ကလုၢ်ဟဲကိးဒၣ်ဖးကညီန့ၣ် ကဲ တကးဖုပှၢ်ဧၢ တဲဝဲဒၣ် ဝံသးစူၤ ဂဲၤထၢၣ်ဒီးကနၣ်သးကတဲနၤတၢ်တမံၤနီၤ တဘျီန့ၣ် ဖးကညီနီၢ်သးနီၤ ပှၤဟးဃၢၤနီၢ်သးနီၢ်ဖးကညီတၢ်လီၤနီၤ ပှၤကိးဖးကညီမံၤတဂၤဒီး တဘျီဖးကညီနီၢ်သးကွၢ်ဒ်အံၤ ထံၣ်သီခါတပၤနီၤ သီခါတပၤယတၢ်သးပှၢ်ဖးဒိၣ်လံနီၤ သီခါတပၤအံၤကွၢ်လၢအတၢ်မဲာ်ချံပူၤနီၤ တၢ်မဲာ်အမဲာ်သူမဲာ်သၣ်နါဒ့နီၤ လီၤဂာ်ဒ်ဒီးလၢ တၢ်သူၣ်ကညီၤသးကညီၤ တၢ်အဲၣ်တၢ်ကွံဖီခိၣ်လီၤမးနီၤနီၤ တဲ ကွၢ်ဒီးသီခါတပၤလၢအလိၤယဲနီၤ တၢ်ကပီၤဒ်သိး တၢ်ကပြုၢ်ကပြီၤယဲန့ၣ်ဒ်နီၤ တမ့ၢ်ဆဲးကပြီၤဒ်သိးမုၢ်တမ့ၢ်ဘၣ် ကပီၤဖဲကပၤန့ၣ် ဝဲဒ်သိးဝဲဒၣ်မုၢ်ဆဲးလီၤ မဲာ်မဲာ်ကပီၤထီၣ်ပိၢ်ယါန့ၣ်နီၤ လဲၤသးယဲန့ၣ်နီၤ ဘျီဒီးဖးကညီန့ၣ်ဂဲၤထၢၣ်န့ၣ် ဖးကညီဂဲၤထၢၣ်ကိးကိးထၢၣ်ဝဲသ့ၣ်သ့ၣ်သၢန့ၣ်ဒီး တၢ်တဲအီၤတကးဖုပှၢ်ဧၢ တဲဝဲဒၣ် အဃိန့ၣ် တမံၤတမံၤနဘၣ်လိၣ်ကိးနမူကိးသၢန့ၣ်ဘၣ်နီၤ သးကတဲပျးနၤတဂၤနာ်က့သ့ၣ် ဘၣ်စၢၤထီၣ်တၢ်ဖးဒိၣ်ညါ တၢ်တဲအီၤ တဘျီန့ၣ် မ့ၢ်ဖးကညီန့ၣ်ဘၣ်လၢဝဲသီခါတပၤန့ၣ်နီၤ တဘျီသီခါတပၤန့ၣ်တၢ်တဲအီၤ တၢ်တကးဖုပှၢ်ဧၢ တဲဝဲဒၣ် ဘၣ်ဃးလၢတၢ်လီၢ်တၢ်ကျဲဒ်တကလုာ်န့ၣ်နီၤ နဟးတၢ်လီၢ်တပူၤဂ့ၤတပူၤဂ့ၤန့ၣ် ဘၣ်ဃးလၢပှၢ်မုၢ်သီထိန့ၣ် တၢ်တမံၤတမံၤန့ၣ် မ့ၢ်ထံၣ်လၢမဲာ်နာ်က့သ့ၣ်ဂ့ၤ နာ်အီၤခဲလၢာ်တဂ့ၤ ဘၣ်ဃးတၢ်ကတိၤသ့ၣ်မတၤနီၤ ပှၤမ့ၢ်တဲနၤတမံၤတမံၤဂ့ၤန့ၣ် ဟးနီၤအီၣ်ကြီ ပှၤကညီနတသ့ၣ်ညါဘၣ်န့ၣ် ဟးနီၤအီၣ်ကြီခဲလၢာ်ခဲဆ့တဂ့ၤ တဲဝဲဒၣ်. တၢ်ဘၣ်ဘၣ်သ့ၣ်သ့ၣ်န့ၣ် တၢ်သ့ၣ်တဖၣ်န့ၣ်အီၤဒ်န့ၣ်နီၤ အဝဲကမၤကဒါနမဲာ် ဒီးကကွဲန့ၢ်နၤ ကလွဲန့ၢ်နၤနီၤ ကလံၣ်ကလီအီၣ်နၤ တဲဝဲဒၣ်. ဘၣ်ဃးလၢပှၢ်မုၢ်သီထိတဘ့ၣ်အံၤအပူၤန့ၣ် ပှၤကညီပှၤကူပှၤကညီတအိၣ်ဒၣ်နီတဂၤဘၣ် တၢ်တဲအီၤနီၤနီၤ. ဘၣ်ဆၣ်သနာ်က့ တဘၣ်လိၣ်တဲလၢကဆိကတၢၢ်န့ၣ် ဖးကညီန့ၣ်အီၣ်ဘၣ်ဝဲယဲယဲလီၤနၤနီၤ. အဃိန့ၣ်နီၤ နကဲဝဲဒၣ်မိၤဆိတဂၤလၢအသူၣ်ဂ့ၤသးဝါနီၤ တီဒီးတၢ်အၢၣ်လီၤ ပှၤကညီလၢအဲၣ်တၢ်ကွံတၢ် နၢ်ပၢၢ်တၢ်သ့ သူၣ်ကညီၤသးကညီၤတၢ်သ့နၤနီၤ. အဃိန့ၣ်ဒုး သးအဲၣ်ဒိးဟဲတဲလၢနအိၣ်န့ၣ်ဒုး သးတအဲၣ်ဒိးလၢနၤန့ၣ် နမုၢ်နံၤထီၣ်ဘးဒံးဘၣ်နီၤ. ဘၣ်မနုၤဃိနၤ ဘၣ်ဃးနကၠိတကပၤလၢတၢ်ဂ့ၤတၢ်ဝါန့ၣ် နကၠိန့ၣ် အကၠိန့ၣ်ဆူၣ်မး တၢ်တဲအီၤ. ဘၣ်ဆၣ်သနာ်က့န့ၣ်နီၤ တၢ်ဂ့ၤတၢ်ဝါလၢနထၢၣ်ပူၤသ့ၣ်တဖၣ်န့ၣ်နီၤ ဆၢကတီၢ်မ့ၢ်တုၤဒီးအတၢ်ကမၤစၢၤနၤလီၤ တၢ်တဲအီၤ. အဃိန့ၣ်ဒီး ဘၣ်ဃးလၢနကစၢ်န့ၣ် ကဘၣ်ပာ်ဆူၣ်ထီၣ်နသးနီၤ တဘၣ်လၢဃၣ်ကဒါတဂ့ၤနီၤ တဘၣ်လၢဟ့ၣ်ဆူၣ်ဘၣ်နီၤ တမံၤမံၤဝဲညီန့ၣ် သုမ့ၢ်တိၢ်တၢ်အၢတၢ်သီနာ်က့သ့ၣ်နီၤ လဲၤ နသုတၢ်ဂုာ်ကျဲးစၢးမ့ၢ်အိၣ်မးဒီး နသုကလဲၤတုၤလၢနဖီတၢၣ်လီၤ တၢ်တဲအီၤ. တဲယကတၢၢ်ယကၠိဖိလီၤဒီး သီခါတပၤန့ၣ် တၢ်လီၤမၢ်နီၤ. သီခါလီၤမၢ်ကၠိဖိလီၤဝဲ တဘျီန့ၣ် ဖးကညီဝဲနီၢ်သးလံနီၤ. ဝဲ တဘျီဝဲနီၢ်သးဂဲၤထီၣ်ဆ့ၣ်နီၤမး ဂဲၤထီၣ်ဆ့ၣ်နီၤဆိကမိၣ်တၢ်ဃဲ ဃဲဃဲဃဲနၤနီၤ. ဒီးတၢ်တခါအံၤန့ၣ် သးမံမီၢ်တၢ်မ့ၢ်ဝဲလဲၣ်နၤနီၤ. သးမံမီၢ်မ့မ့ၢ်တဲလၢအနီၢ်ကီၢ်ဒီး သးကွၢ်ဒီးသီခါတပၤတအိၣ်ဒီးယဲဘၣ်နီၤ. ဒီးမ့ၢ်တဲနီၢ်ကီၢ်ဒီး မံတၢ်ဂဲၤထၢၣ်ဒီးတပဲာ်န့ၣ် တဲတၢ်ခိၣ်တၢ်ခံဘၣ် မ့ၢ်တၢ်မံမီၢ်ဧါ မ့ၢ်တၢ်နီၢ်ကီၢ်ဧါနီၤ. မ့ၢ်တဲလၢမံမီၢ်ဒီး သီခါတပၤတၢ်ဟဲတဲသးဒ်သိး နီၢ်ကီၢ်ကွၢ်လီၤသးမဲာ်ယဲလီၤနၤနီၤ. ပှၤတဘျီဒီးဝဲတကိးထီၣ်မူတကိးနီတဂၤဘၣ်နီၤ. တဘျီဒီးဖးကညီန့ၣ်က့ၤမံနီၤကဒါဒီး ဖးကညီမံနီၤဒီးမံတန့ၢ်လၢၤဘၣ်နီၤ ဘံၣ်တံၢ်မဲာ်ယဲန့ၣ်မံတန့ၢ်ဘၣ်. ဆိကမိၣ်ဒၣ်တၢ်ဂ့ၢ်တၢ်ကျိၤဘၣ်ဃးဒီးသီခါတပၤန့ၣ် ဟဲတဲပျးန့ၣ်နီၤ. အဝဲအိၣ်အိၣ်ဘျီဒီး ယဝဲ ဘံၣ်ဘံၣ်ဘံၣ်မဲာ်ယံၤလီၤ အဝဲမံကမၣ်ဘၣ်သးနီၤနီၤ. မံမံမံမုၢ်ဝါထီၣ်ဒီးတဂီၤလံနီၤ. မုၢ်ဝါထီၣ်တုၤလီၤဒီး ပှၢ်တဘျီန့ၣ် အဝဲသ့ၣ်သ့ၣ်လွံၢ်န့ၣ် ဂဲၤထၢၣ်လံနၤဧၢနီၤ. ဂဲၤထၢၣ်ဖီအီၣ်တ့ၤအီၣ်တစဲးမးဒီး ပှၢ်မ့ၢ်အဝဲဒၣ်ဖုသံးတပၤန့ၣ် အိၣ်လၢဒဲမဲာ်ညါန့ၣ် ခွဲးပျီဝဲဒၣ်ဃဲ ဃဲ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 နၤနီၤ. တဘျီဒီး မ့ၢ်ဖးကညီတၢ်တဲအီၤ ဖုဧၢ တဲဝဲဒၣ် တမံၤတမံၤဂ့ၤဒီး တဲဝဲဒၣ် ပလွံၢ်ဂၤဒီး ပစံးဘျုးစံးဖှိၣ်နၤဒိၣ်မး တဲဝဲဒၣ် ဖဲမနၤကီးဒီး နဟဲအိၣ်ဘၣ်နီၤ တၢ်ကဒုလၢလၢ်လီၢ်မံလီၢ်ဂဲၤ တၢ်တဲအီၤ. အဃိဒီးစံးဘျုးစံးဖှိၣ်နၤဒိၣ်မး တၢ်တဲအီၤ. တၢ်တဲအီၤ ဖုလၢတဘၣ်နီတမံၤဘၣ် တဲဝဲဒၣ်. တဘၣ်လိၣ်စံးဘျုးစံးဖှိၣ်သးဘၣ် တၢ်တဲအီၤ. တၢ်လီၢ်တၢ်ဒ်လီၤဒီး တမ့ၢ်တၢ်ဂ့ၢ်လၢအရ့ဒိၣ်ထီတဲန့ၣ်တီဘၣ် တၢ်တဲအီၤ. အဃိန့ၣ်ဒ်သိးဖုတဲပၠးနၤန့ၣ်အီၤ တဲဝဲဒၣ် လဲၤလိၤလိၤမုၢ်ထီၣ်ဖဲဖုနဲၣ်နၤကျဲတဘိ တဲဝဲဒၣ် လဲၤက့ၣ်လဲၤကိၣ်တဂ့ၤ နလဲၤလိၤန့ၣ် နတိၢ်လီၤ တၢ်တဲအီၤ. နတဘၣ်လိၣ်လဲၤလၢကစၢၢ်နွံလူၢ်ဘၣ် တၢ်တဲအီၤ. တဘျီန့ၣ် အဝဲစံးဘျုးစံးဖှိၣ်ဒၣ် အဝဲသ့ၣ်လွံၢ်န့ၣ် စံးဘျုးစံးဖှိၣ်ဒၣ်ဝဲဒၣ်ဖုယသုးဝံၤတဘျီဒီး အဝဲသ့ၣ်လွံၢ်န့ၣ် လဲၤပၠးထီၣ်ဝဲကျဲပူၤန့ၣ်နီၤ. လဲၤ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 ထီၣ်လိၤဝဲမုၢ်ထီၣ်ဖဲဖုယသုးနဲၣ်အီၤန့ၣ်နီၤ. ပှၤ တဘျီညါလီၤဒီး မ့မ့ၢ်လၢဖးကညီ အဝဲဒၣ်ဖးကညီလၢမ့ၢ်ဖးဆံးန့ၣ်နီၤ. ဖးဆံးန့ၣ် တဲဝဲဒၣ် သးတူၢ်ဘၣ်တၢ် တဲဝဲဒၣ် ဖံယံာ်သံးတပၤအံၤန့ၣ် သးကွၢ်လၢအပိာ်အပၢ်တၢ်ဟူးတၢ်ဂဲၤန့ၣ် အတၢ်တလီၤဂာ်ဒ်သိးဒီး ပှၤကညီမုၢ်ဆ့ၣ်မုၢ်ဂီၤဘၣ်နီၤနီၤ. ဘၣ်သ့ၣ်သ့ၣ်ဒီး သးတသ့ၣ်ညါလီၤတံၢ်ဘၣ် ဒ်သိးသးတူၢ်ဘၣ်တၢ်န့ၣ် တဘၣ်ဒီးတမ့ၢ်ထဲအတၢ်န့ၣ် အကအါဒိၣ်န့ၢ်ဖုယံာ်သံး အတၢ်ဟူးတၢ်ဂဲၤန့ၣ်မး တဲဝဲန့ၣ်နီၤ. တဘျီဒီး မ့မ့ၢ်လၢဖုအဝဲဒၣ် မ့ၢ်လၢဖးထးကြၢးတဲ တဲဝဲဆံးဝဲဒၣ် သးနာ်က့သးတူၢ်ဝဲယံၤလီၤ တဲဝဲဒၣ်. သးမ့ၢ်တဲတၢ်လီၤ အဝဲဒၣ်ဖံယံာ်သံးတဘျီလၢ်လၢ်န့ၣ် သးမ့ၢ်ကွၢ်မဲာ်သၣ်န့ၣ် ဖံယံာ်သံး ဝဲဒၣ်ဖုယံာ်သံးတပၤအံၤမးနီၤနီၤ အမဲာ်သၣ်ချံန့ၣ်နီၤ အတၢ်တလီၤဂာ်ပှၤကူပှၤကညီဘၣ် တဲဝဲ. အတၢ်လီၤဂာ်ဒီးဆၣ်ဖိကီၢ်ဖိလၢအအၢသီသီလၢဒူဃိၤဃိၤန့ၣ်လီၤ တၢ်တဲအီၤ. တဘျီဒီး မ့မ့ၢ်လၢဝဲဒၣ် ဖုဖးမံတၢ်တဲအီၤ အၢဒီးတမံၤတမံၤဂ့ၤဒီး သးနာ်က့သ့ၣ်သးတူၢ်ဘၣ်ယံၤလီၤ. ဘၣ်ဆၣ်သနာ်က့ဒီး ပကကွၢ် ပကမၢလၢဖးကညီဆၢတဲာ်လီၤလီၤနီၤ. ဘၣ်မနုၤတၢ်ခဲလၢာ်ခဲဆ့ဒီး ပဒိးသန့ၤဖးကညီလီၤ. တၢ်တဲဖုလံၤ ဖုလံၤ နကမၤကယဲၢ်လဲၣ်ကဲလဲၣ် နမၤကဒါကဲလဲၣ်ပိၢ်လဲၣ် တၢ်တဲအီၤ. ပှၢ်ဘျီဒီးဖးကညီတၢ်တဲအီၤ ဖုဧၢ တဲဝဲဒၣ် တမံၤတမံၤဒီး သးတဲလီၤတံၢ်နၤတသ့တဘၣ်နီၤ. ဒ်သိးဒီးပှၤတဲဝဲသုဒီး ပကလဲၤပၠးဆီတထံၣ် တဲဝဲဒၣ်နီၤ. ပကကွၢ်ဆီပၠးမ့ၢ်အဆံၣ်အဆၢအခါနီၤနီၤ ကကွၢ်ဆီပၠးတထံၣ် တဲဝဲဒၣ်နီၤ. ပကွၢ်လၢမဲာ်ဆၢတဲာ်တသ့ၣ်ညါ သးကွၢ်ဒ်မဲာ်တၢ်အၢတၢ်သီန့ၣ် ကဟဲတုၤအိၣ်ဘၣ်ထဲထဲလဲၣ်မးနီၤနီၤ. တဘျီန့ၣ် အဝဲသ့ၣ်န့ၣ်လဲၤဒီးဝဲန့ၣ် လဲၤ လဲၤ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 ဒီး ပှၤတကၠိဖိန့ၣ် ဘိးဘိကတုၤတၢ်လူၢ် တၢ်လူၢ်ထီၣ်ဖဲတကုးလံနီၤနီၤ. တကၠိဖိန့ၣ် နၢ်ဟူဝဲလၢတၢ်ဖိညီကလုၢ်သ့ၣ် သီၣ်ညါငွါငွါငွါဒီး သီၣ်မံၤအကလုၢ်ယံၤအိၣ်တနီၤနီၤ. သီၣ်လီၤန့ၣ် ပှ့ၢ် ဖးကညီနၢ်ဟူလၢဖးကညီတၢ်တဲ ဝ့ၢ် ဖုတဲဝဲ ဆံးကြဲးတဲဝဲ တမံၤတမံၤဂ့ၤဒီး ပစံၣ်ထီၣ်ဆိတၢ်လူၢ်ခိၣ် တၢ်လီၢ်ထီၣ်ထီၣ်ကဲးတဲဝဲ. တဘျီန့ၣ် အဝဲသ့ၣ်လွံၢ်န့ၣ် လဲၤစံၣ်ထီၣ်ဝဲတၢ်လူၢ်ခိၣ်န့ၣ်နီၤ. တၢ်လူၢ်ခိၣ်တမံၤလၢထီထဲဒီးဘၣ်နီၤ. ဘၣ်ဆၣ်သနာ်က့ဒီး မ့မ့ၢ်လၢ တၢ်ဖိညီအိၣ်ဒီး ဟဲတၢ်သုအိၣ်ဒံးဘၣ်ဒီး ဘၣ်ဟဲတၢ်တစဲးပူၤညါယံၤနီၤနီၤ. ထီၣ်တုၤဝဲတၢ်လူၢ်ခိၣ်လီၤဒီး အိၣ်လီၤလ့ဘံပှၢ်ကန့ၣ် တဖျၢၣ်ခံဖျၢၣ်ညါယံၤနီၤ. တဘျီန့ၣ် အဝဲသ့ၣ်သ့ၣ်န့ၣ် ကွၢ်လီၤဝဲဃဲနီၤ ကွၢ်လီၤဝဲဒီး အ့ၣ်ဒီးကစၢ်ကျီဘီနီၤ ဖးဆံးတဲဝဲဒၣ် ဒီး အဝဲဒၣ်တၢ်ဖိညီသ့ၣ်တဖၣ်မ့ၢ်အါအါဂီၢ်ဂီၢ်မးတဘၢဘၢမ့ၢ် အဘၣ်ဒီးက့မနုၤလဲၣ်နီၤ ကွၢ်လီၤဝဲဒၣ်. ပှၢ်တဘျီန့ၣ် မ့မ့ၢ်တၢ်ဖိညီတဖၣ်န့ၣ် ထံၣ်ထီၣ်ဝဲကညီအိၣ်လၢတၢ်ဖီခိၣ်န့ၣ် ကွၢ်ထီၣ်ဝဲဃဲနီၤ မဲာ်သၣ်တဂၤအိၣ်ညါလံဟဲလၢ အဝဲဒၣ်မၢပျံၣ်နီၤနီၤ. တဘျီတၢ်မၤဟူးအမဲာ်နၤဧၢ, အတၢ်မၤဟူးအမဲာ်ဒီး အတၢ်န့ၣ်လီၤဂာ်မးလၢအတၢ်အိၣ်ခိးပှၤကူပှၤကညီတကၠိၣ်ကၠိၣ်ယဲနီၤနီၤ အဟူးအမဲာ်နၤဧၢ. တကၠိၣ်ဖိန့ၣ် တၢ်ကလုၢ်သီၣ်ထီၣ်လၢလ့ပူၤန့ၣ်နီၤ. တၢ်ကလုၢ်သီၣ်တၢ်န့ၣ် တၢ်ကလုၢ်န့ၣ်လီၤန့ၣ် ပှၤတၢ်တဲအီၤ ပှၤကညီတဲဝဲဒၣ် နသုကဲမိၤဆိသ့ၣ်တဖှဲးတဲဝဲဒၣ် နသုဖးငီငါယၤနီၤနီၤ, သးလံၣ်အီၤနသုန့ၢ်ညီတၢ်မး တၢ်တဲအီၤ. အဃိန့ၣ်တဲဝဲဒၣ် သးဝဲဒၣ်ဒီး သးမ့ၢ်အီၣ်ဘၣ်ပှၤကညီအညၣ်န့ၣ် သးကအိၣ်မူလီၤထူလီၤယိာ်နီၤ. တဲဝဲကတၢၢ်တကၠိၢ်ဖိလီၤဒီး အဝဲတၢ်ကလုၢ်န့ၣ် ကစၢ်န့ၣ်ဟဲဖျါထီၣ်နီၤ. တၢ်ဟဲဖျါထီၣ်ဒီး အဝဲသ့ၣ်လွံၢ်န့ၣ် ကွၢ်မနုၤကိာ်ပူၤအီၣ်မး ကၠီၣ်ထံမၤသးတဂၤ တဂၤတဂၤနီၤ. တဘျီဒီးထံၣ်အကစၢ်လီၤဒီး ဝ့ၢ်ဖုဖးမံအီၤတဲထီၣ်ဝဲဒၣ် တဘျီနၤ ပှၤဟဲထီၣ်တဂၤန့ၣ် ကဲလီၤဂာ်မ့ၢ်ဖုယိၤသုးတပၤဃီလီၤမ့ၢ်တဲဝဲဒၣ်. တၢ်တဲအီၤဒီး တၢ်တဲအီၤ မ့မ့ၢ်လၢဖးကညီတၢ်တဲအီၤ ဖုယိၤသုးတပၤဃီလီၤတဲဝဲဒၣ်. အဃိန့ၣ် ဘၣ်မနုၤတၢ်ခဲလၢာ်လၢပထံၣ်ဖဲမဟါန့ၣ် အတၢ်မၤကဒါပမဲာ်လီၤ တၢ်တဲအီၤ. တဘျီဒီးတၢ်ဖးလၢ်န့ၣ် တၢ်တဲအီၤဒီးလံနၤနီၤ. အဃိန့ၣ်ဒီး ဘၣ်ဃးလၢတၢ်ဖိညီသ့ၣ်ဒ်သ့ၣ်တကလုာ်န့ၣ်နီၤ ကဲဒၣ်သးပှၤခဲလၢာ်လီၤတဲဝဲဒၣ်. အဃိန့ၣ် သးကမၢအတၢ်လဲၤအ့ၣ်နသုနီၤ ဟဲက့ၤကၠီန့ၢ်သးနီၤ သးမ့ၢ်အီၣ်ဘၣ်ပှၤကညီညၣ်န့ၣ်နီၤတဲဝဲဒၣ် သးကအိၣ်မူအလီၤထူလီၤယိာ် သးဂံၢ်သးဘါကဆူၣ်နီၤ. တၢ်လၢပှၤကညီအညၣ်န့ၣ် အတၢ်နၢမူနၢဃ့ၣ် အတၢ်သွံၣ်န့ၣ်ဆၢဂ့ၤမးတဲဝဲဒၣ်. ပှၤတဲကတၢၢ်တကၠိၢ်ဘျီဒီး အတၢ်တဂၤဖုသးပှၢ်ဖုယိၤသုးတပၤန့ၣ်မ့ၢ်နီၤ အတၢ်ထိၣ်လီၤကဲထီၣ်က့ၤသးလၢဝဲဒၣ် တၢ်ဖိညီဖးဒိၣ်ဒုးလုၢ်ဘၣ်ကျါန့ၣ် အဝဲဒိၣ်လီၤဒိၣ်လီၤဆီလီၤကတၢၢ်လီၤနီၤ မဲာ်သၣ်အိၣ်မးမယုၢ်နီၤ. ပှၤတဘျီန့ၣ်မ့ၢ်ဖးကညီဒီး တဲဝဲဒၣ်ဖးဆံးလၢ ဖုဖးမံန့ၣ်တဲဒၣ် ဖုဧၢ တၢ်ဆံး နသုခံဂၤန့ၣ် လဲၤကျီန့ၢ်ဝဲဒၣ်ဝၣ်တဘိ တၢ်တဲအီၤ. လၢကခီတီၢ်ဝဲဒၣ် အဝဲဒၣ်တၢ်ဖိညီသ့ၣ်တဖၣ်န့ၣ်နီၤ. ဝဲတဘျီန့ၣ် အဝဲသ့ၣ်ခံဂၤန့ၣ် တမၤယံာ်မၤနီၢ်သးယိဘၣ်နၤဧၢ တဘျီန့ၣ် အဝဲသ့ၣ်ခံဂၤန့ၣ် လဲၤကျီန့ၢ်ဝၣ်န့ၣ်နီၤ. ကျီန့ၢ်ဝၣ်န့ၣ် တဖုၣ်ဘၣ်တထီဘၣ်နီၤ, တၢ်မၤမ့ၢ်ကဘၣ်တဝီၤကံၣ်လၤယဲန့ၣ်နီၤ, ကမ့ၢ်ဘၣ်အါကတၢၢ်တတုၤကတၢၢ်တချံယဲန့ၣ်နီၤ. မၤလၢတယၢၢ်ဂ့ၤဂ့ၤနၤနီၤ. တဘျီဟဲက့ၤကၠီတုၤလီၤ တမၤက့ၤလီၤ ဝဲညီတၢ်တဲအီၤ, အံၤန့ၣ်တဲဝဲဒၣ်, အဃိန့ၣ် နသုခံဂၤန့ၣ်နီၤ သုကဘၣ်တီၢ်ဝဲဒၣ် အဝဲသုကဘၣ်တီၢ်ဝဲဒၣ်တၢ်ဖိညီသ့ၣ်တဖၣ်န့ၣ်တဲဝဲဒၣ်, ပမ့ၢ်ခးလၢကျိကိးဂၤဒဲးဒုးဘၣ်ဒီး တချုးတၢ်ခံဘၣ်တဲဝဲဒၣ်. အဃိတမံၤတမံၤဒီး ပကတဲာ်ကတီၤသးလီၤ. ဝဲ တကၠိဖိန့ၣ်နီၤ တၢ်ဖိညီသ့ၣ်တဖၣ်န့ၣ် ဟဲထီၣ်စံၣ်ဝဲတၢ်လုၢ်ဃီၣ်ထံးနီၤ, ဟဲထီၣ်စံၣ် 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 ဘိးကတုၤလီၤန့ၣ် ပှဲၤ တဘျီန့ၣ် မ့မ့ၢ်ဖါထးကြဲၢ်န့ၣ် ဖါကညီန့ၣ် ခးဝဲဒၣ်န့ၣ် ဝဲ ဖါထးကြဲၢ်ဖါကညီခးတၢ်ထံၣ်ရ့လီၤဒ်သံမးတဒု တဒုတဒု နၤခးယၤခးနၤလၢဟဲထီၣ်ဘိးကတုၤလၢဝဲဒၣ် ဖါမံဝဲဒၣ်ဖုဖါမံအိၣ်ဒီးဖါဆံးအိၣ်လီၤဒ် ပှ့ၢ်ဝဲသ့ၣ်ခံဂၤန့ၣ် တီၢ်တထံၣ်ဒ် ပှ့ၢ်တီၢ်လၢလၢဒၢးယဲလီၤနၤနီၤ. နၤတီၢ်နၤဆဲးထူ နၤတီၢ်ယၤဆဲးထူလီၤဒ် ပှ့ၢ်က့ၤသုးလီၤလီၤတလ့ၣ်ဝဲတၢ်ကပၤလိၤကလၢ်နၤ တဘျီဒ် မ့မ့ၢ်ဖါထးကြဲၢ်ဖါဆံးခံဂၤန့ၣ် နၤခးယၤခး နၤခးယၤခးနၤနီၤ. ပှၢ်တဘျီဒီးတၢ်ဟဲထီၣ်အကၠီကၠိယံာ်ကဲးလီၤန့ၣ် ပှၢ်တဘျီညါန့ၣ်လၢ မ့မ့ၢ်လၢဖါဆံးဒ်ပာ်လီၤဆိဝဲဝၣ်န့ၣ်နီၤ. ပာ်လီၤဆိလၢဝၣ်လၢဖါဆံးန့ၣ် ထုးထီၣ်ဒၣ်ကျိလၢချၢဃံန့ၣ်နီၤ. ဘီၣ်လီၤကဒါကျိချၢဃံလီၤန့ၣ် ဝဲခးယံာ်လီၤနၤ ဝ့ၢ်နၤခးယၤခး နၤခးယၤခးနၤဧၢ, ခးခးခးအိၣ်ဖးယံာ်ဝဲညါနီၤ. ဝ့ၢ်တဘျီန့ၣ်ဒီး တၢ်ဖိညီသ့ၣ်တဖၣ်န့ၣ်နီၤ ပတဲမးနီၤ အတၢ်သံညါလီၤစှၤဒိၣ်ဒိၣ်နီၤ ပကတဲမ့မ့ၢ်တကယၤဘၣ်ဒီးဖဲန့ၣ် 20 20 ဘျဲၣ်ဘျဲၣ်န့ၣ် အပိၢ်စၢ်အိၣ်က့ၤန့ၣ်နီၤ. ဝ့ၢ် တဘျီညါအတၢ်ဟဲတဘူၣ်လီၤနီၤ, အတၢ်ဟဲတဘူၣ်လီၤဘၣ်နီၤ. တဘျီဟဲတဘူၣ်လီၤလီၤဒီး ပှၤဘၣ်ဒီးလၢအခိၣ်ဒိၣ်ကတၢၢ်တဒုန့ၣ်နီၤ, လၢခိၣ်ဒိၣ်တကတၢၢ်ဖဲဖုအသ့ၣ်တဖၣ်န့ၣ်နီၤ ကွၢ်ဝဲပှၤဟဲထီၣ်တဘူၣ်လီၤလီၤန့ၣ် ဝဲဟဲထီၣ်စံၣ်လၢကစၢ်နီၤ, ဟဲထီၣ်စံၣ် ဟဲထီၣ်စံၣ် ယဘိးကတၢၢ်န့ၣ်နီၤ ဖါထးကြဲၢ်ခးလံနၤဧၢ ဖါထးကြဲၢ်ခးဒ်ရ့လီၤလၢချၢဃံလီၤတလဲတၢ်လူကပၤလီၤန့ၣ် ကျိမူကျိမူကျိပၢ် ဝ့ၢ် ဘၣ်နီတမံၤလီၤနၤ, ဂဲၤဆၢထၢၣ်တဆံးဒီးသးရၤလီၤဒီး ဟဲထီၣ်စံၣ်လံနၤ, ဟဲထီၣ်စံၣ် ဟဲထီၣ်စံၣ် ဟဲထီၣ်စံၣ်လီၤဒီး ဖါထးကြဲၢ်န့ၣ်ခးထီၣ် ခးခးဝဲလီၤရၢ်ဟဲန့ၣ်ပာ်ဝဲနၤနီၤ ပှၤသံဝဲစ့နၤ, ဝ့ၢ် ဖါထးကြဲၢ်န့ၣ် တၢ်ဒုးယလဲၣ်တဲဝဲဒၣ် ခးလဲၤလိဒီးတၢ်တဘၣ်နီတမံၤ အတၢ်လီၤဆီန့ၢ်လၢတၢ်ဖိညီဂုၤဂၤကျါနၤ, တဘျီဒီးဖါကညီကွၢ်ဃီဒီး ဖါထးကြဲၢ်မ့ၢ်တဲကြဲၢ် နကျိချံနကျိသ့ၣ်တဖၣ်န့ၣ် နမၤတန့ၢ်ဘၣ်တဲဝဲ ကဲ သးကစးပၠးလၢသးဒ်တဲဝဲ, တဘျီန့ၣ်ဖါကညီန့ၣ် ထုးထီၣ်ဝဲ ဖဲအတၢ်ဘိၣ်တဘိၣ်န့ၣ်နီၤ ဖဲပၣ်ဃုာ်ဖဲနၤလၢတၢ်ဂ့ၤတၢ်ဝါသ့ၣ်တဖၣ်နီၤ, ဒီးဘံၣ်ဒီးစုလီၤဒီးဃ့ဘါထုကဖၣ်သးကမဲာ်နၤဒီးမၤတၢ်အူတၢ်ပီတပှဲၤတစဲးတမှဲၤယါသ့နၤနီၤ, တဘျီဝဲထုးထီၣ်ဖဲနၤဘိၣ်နီၤ ဘံဝဲလၢကျိခိၣ်ထီန့ၣ်နီၤ, တကၠိဖိလီၤဒီး ပှ့ၢ်တၢ်ဖိညီခိၣ်ဒိၣ်ဒုန့ၣ် ဟဲထီၣ်စံၣ် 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 ဘိးကတၢၢ်လီၤဒီး ဖါကညီခးဝဲဒၣ်န့ၣ် ဖါကညီခးဒ်ကိးပသူအငွါ ဂ့ၤန့ၣ်မးဒီး တကၠိဖိန့ၣ်လီၤဃံ လီၤတဲာ်လ့လီၤတလ့ ကျိမူကျိမူကျိမူ တုၤဝဲတၢ်လၢဃီတ့ၢ်ပၢ် ဘျီန့ၣ်သံဝဲန့ၣ်နီၤ, တုၤမ့ၢ်သံတဘျီန့ၣ် ပှ့ၢ်တၢ်ဖိညီလၢအဂုၤအဂၤဖိလံၤသ့ၣ်တဖၣ်န့ၣ် တထံၣ်ကွၢ်လီၤလၢခံချၢ နၤတခိးယၤတခိးလီၤမၢ်ဖဲ တပှီၤကျါန့ၣ်နီၤ, ပှၤတဘျီန့ၣ် အဝဲသ့ၣ်လွံၢ်န့ၣ် လီၤဘှံးလီၤတီၤမးယဲနီၤ, တဘျီန့ၣ် အဝဲသ့ၣ်လွံၢ်န့ၣ် ဆ့ၣ်နီၤအိၣ်ဘှံးကသါမး တၢ်ဘှံးသးယဲနီၤ လၢကျီလၢကျါန့ၣ်နီၤ, တဘျီဒီး မ့မ့ၢ်ဖုဖါမ့ၢ်တၢ်တဲအီၤဒီး ဖုလံၤဝဲ ဖါကညီတၢ်တဲအဖုတဲ ဒီးတၢ်ဂ့ၢ်တၢ်ကျိၤကဲထီၣ်သးတခါအံၤ လီၤဂာ်မး နသ့ၣ်ညါပာ်ဆၢမးနီၤ, ပဟဲဘ့ၣ်မၤဟဲလီၤဃာ် နတကျၢၤတၢ်ခိၣ်တၢ်ခံနီတမံၤဒီး တၢ်တနံၤညါလီၤဃာ်န့ၣ် နသ့ၣ်ညါဆိဘၣ် လၢနကဘၣ်ဟဲတိၢ်နီၣ်ဘၣ်ကွၢ်ဆၢၣ်မဲာ်လၢ တၢ်ဖိညီသ့ၣ်တဖၣ်အံၤနီၤ, တဘျီဒီး ဖါကညီန့ၣ် တဲပျးဝဲလၢအတၢ်မံမီၢ်ဖဲမဟါသီခါတပၤန့ၣ် ဟဲတဲပျးလီၤလီၤန့ၣ်နီၤ, ပှၤတဘျီန့ၣ် ဖါဆံးတဲဝဲဒၣ် ဘၣ်ဒီးညီတဲဝဲဒၣ် ဘၣ်ဒီးသီခါ နတဲသီခါ ဟးအါထိးလၢပှၢ်ပူၤတပၤအံၤဘၣ်ဒီး ကဘၣ်တပာ်ဃီဖဲဝဲဒၣ်ဖဲဖံဖးဒိၣ်ဒီးန့ၣ် တဲဝဲန့ၣ်ဟီတဲဝဲဒၣ်, ဘၣ်မနုၤဖဲဖံဖးဒိၣ်တဲဝဲသီခါတပၤန့ၣ်ဟီဒ်န့ၣ် ဘၣ်ဃးလၢပှၢ်တဘ့ၣ်ပူၤန့ၣ် ကျၢနုာ်လီၤကျၢထွဲတၢ်န့ၣ်အိၣ်ဒၣ်တဘိလီၤတဲဝဲဒၣ်, အဃိန့ၣ် ပှၤကညီလၢဟးနုာ်ဒီးထွဲညီညီန့ၣ် ကဲထီၣ်သီခါဖးဒိၣ်တပၤန့ၣ်လီၤ ဘၣ်ဒီးကဘၣ်မ့ၢ်တၢ်တပၤန့ၣ်ဟီတဲဝဲဒၣ် မ့မ့ၢ်လၢဖါ ပကတဲမးနီၤ ဖါကညီဒ်တၢ်တဲ တမံၤတမံၤဒ်သး တဲလီၤတ့ၢ်န့ၣ်သုတသ့မးနီၤနီၤ, အဃိန့ၣ်ဒီး တမံၤတမံၤ ပကဘၣ်စံးဘျုးလီၤလီၤမးနီၤ လၢဟဲတဲနၢ်ပၢၢ်ဝဲ ဟဲတဲသ့ၣ်ညါပှၤန့ၣ်မးနီၤ, တဘျီန့ၣ် အဝဲသ့ၣ်လွံၢ်န့ၣ် ဒဲးဘံၣ်အီၤက့လီၤဒီး စံးဘျုးစံးဖှိၣ်လၢအသးပူၤန့ၣ်နီၤ လၢကျီလၢကျါန့ၣ်နီၤ, တဘျီဒီး ဖုဖါမံတၢ်တဲဒီးညီ အံၤမ့ၢ်နကမၤတၢ်ဖျဲၣ်ပာ်လဲၣ်နၤနီၤ, တဘျီအဝဲသ့ၣ်ကွၢ်လီၢ်ခံလၢတကပၤဒီး တိၤကျိဖးထီနီၤနီၤ ကဲ ပကထီၣ်ဃီၤတၢ်လုၢ်လၢတကပၤတဲဝဲဒၣ်, တဘျီန့ၣ် အဝဲသ့ၣ်လွံၢ်န့ၣ် ပျးထီၣ်ဝဲကျဲဒီးလဲၤထီၣ်ဝဲန့ၣ်နီၤ, မ့ၢ်ဝဲဒၣ်တၢ်ဖိညီအဖံးအညၣ်သ့ၣ်တဖၣ်န့ၣ် မၤဘၣ်လဲၤလၢညါလီၤ, လဲၤတလဲၤ လဲၤတလဲၤ လဲၤလဲၤလဲၤလီၤဒီးကစၢၢ်ဒီးလံနၤ, လဲၤလီၤ လဲၤလီၤ လီၤတုၤလီၤဘ့ၣ်ကစၢၢ်ခီၣ်ထံးလီၤပှၤ ဟးလူၤကွၢ်တၢ်ယၢ်ဟီ ယၢ်ဟီယၢ် ပှၤတၢ်လူၢ်တၢ်တြီၤန့ၣ်ဖးထီလဲၤလဲၤနၤနီၤ, တဘျီန့ၣ် အဝဲသ့ၣ်ဂၤန့ၣ်လဲၤဖဲ တဖှဲးန့ၣ်လဲၤလီၤဖဲတိၤကျိပူၤန့ၣ်နီၤ, လဲၤဒီးလၢကလံၤထံးတိၤကျိပူၤတကပၤနီၤ ပှၤ တဘျီတိၤကျိကပၤန့ၣ်ဒီး အိၣ်လၢထံဖိကျိယွၤလီၤတဘိယဲနီၤ, တဘျီန့ၣ် အဝဲသ့ၣ်လွံၢ်န့ၣ်လဲၤဝဲန့ၣ်နီၤ, ပျးထီၣ်ဝဲဖါကညီခံန့ၣ်နီၤ အဝဲသ့ၣ်သၢန့ၣ် လဲၤလီၤ လဲၤလီၤလဲၤယီၤထီၣ် ယီၤထီၣ်ယီၤထီၣ်ပှၤ လၢဒ့ယီၤန့ၣ် တၢ်ဒ့ဂီၢ်ထီၣ်, ဒ့ယီၤန့ၣ် တၢ်ဒ့တကံထီၣ်န့ၣ် တၢ်ဂီၢ်တၢ်ချ့နၤနီၤ. တဘျီန့ၣ် အဝဲသ့ၣ်လဲၤဘူးထီၣ် ဘူးထီၣ် ဘူးထီၣ် ဘူးကတုၤဝဲဝဲဒၣ်ကွံတကွံန့ၣ်နီၤ, ခဲန့ၣ်အိၣ်လၢခံတကွံနီၤနီၤ, ဝ့ၢ်တၢ်လီၢ်တၢ်ကျဲတၢ်ကပိာ်ကပၤတတီၤန့ၣ်နီၤ, အဝဲယံာ်ချံၣ်ဧါတချံၣ်ဧါန့ၣ် ယံာ်ကဲခဲထီၣ်မးညါယဲနီၤ, ဘၣ်ဃးလၢတၢ်မုၢ်တၢ်ဘိသ့ၣ်ဖိဝၣ်ဖိအဂုၤအဂၤန့ၣ် အဝဲဒၣ်ခဲထီၣ်မးတကဘျံးတကဘျံးယဲန့ၣ်ဒ်နီၤနီၤ. ဝ့ၢ်မ့မ့ၢ်လၢအဝဲဒၣ်ဖုဖါမံအီၤဒီး ဟးလူၤကွၢ်ထီၣ်န့ၣ် ပဲာ်ပဲာ်ဝဲန့ၣ် ဃၣ်ခိၣ်ဃၣ်ခံ ဃၣ်ခိၣ်ဃၣ်ခံလီၤဒီး ပှၤ ဖါထးကြဲဒီးကွၢ်တမုာ်ဘၣ်, ဘၣ်မနုၤဖါထးကြဲပှၤကညီတဂၤလၢဘၣ်ဒီး အတတဲလၢဖုဖါမံဒိၣ်ဒိၣ်ယံၤဘၣ်နီၤ, အဃိန့ၣ် တနီၤနီၤပှၤသးပှၢ်မ့ၢ်တဲတၢ်ဘျီဒီး အဝဲတဲကလိာ်ပှၤသးပှၢ်မုာ်ဒ်ဧါ, တၢ်တဲလီၤဟဲလၢဖု နစၢ်အူရ့မးသးဘၣ်ဘၣ်န့ၣ် နကဲစ့ထိသၣ်မ့ၢ်ဝဲလဲၣ်တဲဝဲဒၣ်, နအူရ့မး မ့တမ့ၢ်အမဲာ်တၢ်ဂိၢ်နသးတပှၢ်တၢၢ် နမဲာ်ကျ့လိၤလၢသးနီၤ, ပှၤ ဖုဖါမံအကိၣ်လိန့ၣ် အါလါမးဖါထးကြဲနၤတဂၤအံၤတဲဝဲဒၣ်, တၢ်ဂိၢ်တၢ်ချံၣ်ဒုးလိၣ်တဲဘၣ်တဲဝဲဒၣ် သးဟးဃုကွၢ်တၢ်တမံၤတဲဝဲဒၣ်, ဒီးနဟးဃုကွၢ်မနုၤလီၤဖုတဲဝဲ, အၢ တဲဝဲတၢ်ဟးတမ့ၢ်နတၢ်ဂ့ၤဘၣ် သးမ့ၢ်တဲနၤမ့ၢ်နကျၢၤဘၣ်တၢ်တဲအီၤ, တဘျီဒီး အဝဲဟးဃုဝဲန့ၣ် ဟးဃု ဟးဃု ဟးဃုတဖျၢၣ်အဃိလီၤဒီး ပှ့ၢ် ဖုဖါမံဟဲက့ၤကၠီၤဒီးဝဲဒၣ်သ့ၣ်ဖိန့ၣ် ခံခိၣ်သၢခိၣ်နၤဧၢနီၤ လၢအတံၢ်လၢအဂံၢ်အဘိဒ်သိးဝဲဒၣ်ကသံၣ်ဖီန့ၣ်နီၤ, လီၤဒီး ဝ့ၢ်ဘၣ်ဖိဘၣ်ဖိ ကဲထီၣ်လံ ကဲထီၣ်လံတဲဝဲဒၣ် ကဲထီၣ်လံ, တဘျီဒီးဖးကညီကွၢ်ဃီလီၤတၢ်တဲလီၤဖု, နဒုးကဲလီၤဒီးနဟဲက့ၤကၠီၤတၢ်န့ၣ် ကဲ နဒုးထူၣ်လီၤတၢ်တဲအီၤ, ခုကုမးနကသ့ၣ်ညါဘၣ်တၢ်တဲအီၤ ခုကုနကသ့ၣ်ညါဘၣ် ကဲ လဲၤဒီးဆူညါတကုာ်ဒီး ပှၤတၢ်ဂိၢ်တၢ်ချံလဲၤတလၢဝဲဖဲ ကွံတစဲးလီၤဒီး တၢ်ချံတၢ်ချံလီၤမးနီၤ တၢ်မၤဒီးမုၢ်ဘၣ်လီၤ မုၢ်ဘၣ်လီၤဘၣ်ဒိလံနီၤ အိၣ်ဘူးမုၢ်ကဟးလံဘၣ်မနုၤ အိၣ်ဖျါတၢ်ကြီပူၤတၢ်ခီၣ်ထံးယါနီၤန့ၣ် မုၢ်ဟါဆိစဲးဖိ မုၢ်လီၤနုာ်လၢကစၢၢ်ချၢဒီး တၢ်ခံးလီၤဖးဒိၣ်လံနီၤနီၤ, တဘျီန့ၣ် အဝဲသ့ၣ်လွံၢ်န့ၣ်နီၤ မၤကဲၤလီၤဝဲမ့ၣ်အူဖးဆါဝံၤတဘျီဒီး ပှၤ အဝဲဖီအီၣ်တ့ၤအီၣ်တၢ်ဝံၤလီၤဒီးနီၤ မ့မ့ၢ်လၢဖုဖါမံန့ၣ် အဝဲဒိထီၣ်ဝဲဒၣ် အဝဲဃိဝဲဒၣ်န့ၣ်နီၤ, အဝဲလဲၤဝဲဒၣ် လဲၤဝဲဒၣ်ကဘ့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 ဝံၤလီၤဒီး အဝဲမၤဝဲဒၣ်နီၤ မၤဝဲကသံၣ်ဖီန့ၣ် အဝဲချီထီၣ်ဝဲန့ၣ်နီၤ, ချီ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 ထီၣ် တုၤလီၤထံလီၤသ့းအိၣ်လီၤက့ၤတစဲးလီၤဒီး မၤလီၤကအိၣ်ဖဲခံခွးသၢခွးလွံၢ်ခွးအဂီၢ်န့ၣ်နီၤ ပှၤ တဘျီန့ၣ် ဖုဖါမံန့ၣ် ကျီပာ်ဝၣ်ပီၤဝံၤလံနီၤ ဝဲအီလီၤဝဲတကွံာ် ထံဆးနီၤဝဲနီၤနီၤ, တဘျီဝဲနီၤလီၤဝဲသ့ၣ်သ့ၣ်န့ၣ် သၢဂၤန့ၣ်တဂၤတခွး, ဖါထးကြဲတၢ်တဲဖု အကဲမနုၤလဲၣ်တၢ်တဲအီၤ, ခုနဟးပျဲအီၣ်ကြီသးဒီးတၢ်ဒီးတၢ်တဲအီၤ, အလၢဖါထးကြဲတၢ်တဲအီၤ သးမ့ၢ်ပျဲအီၣ်နၤန့ၣ်အီၣ်တၢ်တဲအီၤ နအဲၣ်ဒိးသံလၢသးကသံၣ်မ့ၢ် နအဲၣ်ဒိးသံလၢတၢ်ဂိၢ်တၢ်ချံၣ်နသးလဲၣ်တၢ်တဲအီၤ, ပှၤ ဖါထးကြဲတတဲပိၢ်တဲအါစှၤလၢၤဘၣ်နီၤနီၤ, တဘျီဝဲအီၣ်အီၣ်ဝံၤလီၤဒီး ပှၤယုၢ်လီၤလၢာ်ဒီး ပှဲၤမဲာ်သၣ်ကပလီၤထီၣ်လံနီၤ လိၤဟဲကိၢ်လိာ်ထီၣ်နီၤနီၤ, တၢ်ချံၣ်မးဘၣ်ဘၣ်န့ၣ် လိၤဟဲကိၢ်လိာ်ဒံးပှဲၤ တက့သ့ၣ်သၢန့ၣ် မဲာ်သၣ်ဖှံရၣ်နီၤနီၤ, တဘျီဒီးဖးကညီတၢ်စးဒီးဖု အဝဲတၢ်တခါအံၤကဲမနုၤလဲၣ် နပျဲသးတၢ်ထံၣ်တခါအံၤ, တဲဒၣ်နမ့ၢ်အီၣ်ဒ်နစွဲလီၤဒၣ် တၢ်လၢကါန့ၣ် အကဲဒၣ်ကသံၣ်တခိၣ်အံၤလီၤဒၣ်, ကသံၣ်တခိၣ်အံၤန့ၣ် အတၢ်မဲထီၣ်ဘၣ်ဃးလၢ တၢ်ချံၣ်ကျါလီၤတဲဝဲဒၣ်, ဘၣ်ဃးလၢတၢ်ချံၣ်တၢ်ခဲန့ၣ် အဝဲအါတက့ၢ်လၢအမဲထီၣ်လီၤတဲဝဲဒၣ်, ဒ်သိးလၢပတဝီလၢညါ ပဟဲထီၣ်သီသီတဝီလၢညါန့ၣ် ဒ်သိးလၢတဝီလၢညါန့ၣ် ပတဲဝဲဒၣ် အတၢ်ဟဲမဲထီၣ်ယဲတဲဝဲဒၣ်, တုၤမ့ၢ်ပှၤကညီအါထီၣ်အါထီၣ်လီၤဒီး ပဟးကိးသ့ၣ်ကိးဝၣ်တနီၤလီၤဒ်ဧါ, ပှၤကိးသ့ၣ်ကိးဝၣ်လီၤဒီး တၢ်ကိၢ်ဆါလီၤဒီး လၢခံအဝဲတဟဲထီၣ်လီၤဘၣ်တဲဝဲဒၣ်, နသးဟဲဝဲဒီး သးနီၣ်ဘၣ်လၢကသံၣ်တခိၣ်လီၤဒီး သးဃုတၢ်ဘၣ်ညါယိာ်တဲဝဲဒၣ်, တၢ်လၢကသံၣ်တခိၣ်အံၤန့ၣ်တဲဝဲဒၣ်, တုၤမ့ၢ်နချီနမ့ၢ်အီၣ်ဘၣ်ထံမ့ၢ်ဝံၤန့ၣ်နီၤ, နလိၤန့ၣ်ဟဲကလၢာ်နီၤ, တၢ်လီၢ်တၢ်ကျဲလၢချံၣ်ဖျဲၣ်ချံၣ်ချံၣ်န့ၣ်နီၤ နလိၤန့ၣ်ကလၢာ်လီၤထီဘိလီၤတဲဝဲဒၣ်, တၢ်ချံၣ်တဘၣ်နၤတန့ၢ်ဘၣ်တဲဝဲဒၣ်, နမ့ၢ်အီၣ်လၢမုၢ်နၤဟီဒီးနီၤ, ဒီတနၤကျၢၤကသံၣ်န့ၣ်မၤတၢ်နီၤ, မၤတၢ်တုၤလၢမုၢ်ဝါထီၣ်လီၤတဲဝဲဒၣ်, နမ့ၢ်အီၣ်လၢမုၢ်ဆါခီဒီး ဒီတနံၤကျၢၤန့ၣ် အဝဲမၤတၢ်လီၤတဲဝဲဒၣ်, အဃိန့ၣ် ကသံၣ်စဲမးန့ၣ် ပချီန့ၢ်ခံဘျီတဲဝဲဒၣ်, အဃိန့ၣ် တၢ်ခဲအီၤဒီးတန့ၢ်ဘၣ်မးဒီး ပကချီတဲဝဲဒၣ်, ဘၣ်ဆၣ်သနာ်က့ဒီး ပကဘၣ်ထွဲဒၣ်က့ၤလၢ ပှၢ်တဘ့ၣ်အပူၤမ့ၢ်ဆိတဲဝဲဒၣ်, မ့ၢ်တဆိဘၣ်ဒီးဘၣ်ဒီး ကသံၣ်အသဟီၣ်မ့ၢ်လၢာ်ဒီးဘၣ်ဒီး တၢ်ကဂိၢ်သးတမီၤထံဧါ, တဘျီန့ၣ် အဝဲသ့ၣ်မံဝဲနီၤ, မံလၢတဘၣ်လၢ အဝဲဒၣ်တၢ်ချံၣ်ထဲန့ၣ်တီနီၤနီၤ, မံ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 မုၢ်ဝါထီၣ်ကဒီးတဂီၤလီၤန့ၣ် ပှၤ တဘျီဖုဖါမံန့ၣ်ဂဲၤထၢၣ်ဂီၤမးနီၤ, မၤကဲၤဒိၣ်ထီၣ်က့ၤအမ့ၣ်အူလီၤဒီး အဝဲသ့ၣ်တဖုန့ၣ် ဖီအီၣ်တ့ၤအီၣ်ဒီး ဖုဖါမံန့ၣ် ဒိၣ်ထီၣ်ဒီးကသံၣ်နီၤ, ဒိၣ်ကသံၣ်ဃဲ ဃဲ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 နီၤနီၤ, ဝံၤတဘျီဒီး အဝဲသ့ၣ်နီၤလီၤတၢ်တခွဲး, တၢ်တခွဲးဝဲအီၣ်အီၣ်ဝံၤလီၤဒီး အဝဲသ့ၣ်န့ၣ် လဲၤဒီးဆူညါနီၤနီၤနီၤ, ပှၤ လဲၤဒီးဆူညါန့ၣ် လဲၤတလဲၤ လဲၤတလဲၤ လဲၤတလဲၤနီၤ, ပှၤလဲၤလဲၤလဲၤဒၣ်တီလီၤဖဲပှၢ်ဖးလဲၢ်တဘ့ၣ်န့ၣ်အပူၤန့ၣ်နီၤ, မုၢ်ဟါညါက့လီၤနီၤ, မုၢ်ဟါနီၤလၢအဝဲသ့ၣ်န့ၣ် ပာ်လီၤဆးလီၤလီၤဆးလၢကျဲ ဖီအီၣ်မ့ၤအီထံလီၤဒီး နမံယၤမံတဂၤလၢလီၤလၢလီၤနီၤနီၤ, မံတၢ်ဒၣ်န့ၣ် မံဒီးမံ မံမံမံဘၣ်ဖးဖီမုၢ်တကွၢ်မုၢ်နၤဧၢနီၤနီၤ, ဖးကညီန့ၣ်နီၢ်သးန့ၣ်နီၤ, ဖးကညီနီၢ်သးန့ၣ်နီၤ, တၢ်သီၣ်ညါဒူဒါ ဒူဒါနီၤ, တၢ်သီၣ်ဒူဒါတမ့ၢ်လၢပယီၤစၢးလီၤကျိဖးဒိၣ်ချံမ့ၢ်ဘၣ်နီၤ, တၢ်တမ့ၢ်တၢ်ဒုးကါဘၣ်နီၤ, ဝဲဒၣ် တၢ်သီၣ်ဒူဒါဒူဒါ ဒ်သိးလၢတၢ်ယီၢ်ခီၣ်ဃၢသီၣ်ဒူဒါဒူဒါ တၢ်မိၢ်ပှၢ်ဒိၣ်ယနီၤနီၤ, တဘျီလၢဖးကညီဒီးပာ်နီတမံၤဘၣ်နီၤနီၤ, တၢ်မုၢ်နၤတၢ်ခဲဒီးတၢ်ဃုဖိလံၤဖိဃၢ် ဒီးတၢ်ဖးဒိၣ်တၢ်ဖိတၢ်လံၤဂီၤကဃုအီၣ်ဆၣ်ယၤသ့နီၤ ဆိကမိၣ်ယနီၤနီၤ, တဘျီက့ၤမံကဒါဒီး က့ၤမံမံမံမုၢ်ဝါထီၣ်ကဒီးတဂီၤလၢဖီအီၣ်တ့ၤအီၣ်တၢ်ဝံၤလီၤဒီး အဝဲသ့ၣ်န့ၣ်ဖျီဒီးဆူညါနီၤနီၤ, တလၢက့ၤဝဲဒၣ်ပှၢ်ဖဲတၢ်ဂိၢ်သးတဘ့ၣ်န့ၣ်နီၤနီၤ, ဟဲဝဲတကုာ်ဒံးဒီး ဝ့ၢ်ထံၣ်ဝဲကဆီမံၤခီလီၢ်လဲၤလဲၤနၤ ဝ့ၢ် တလီၢ်တၢ်ကဆီမံၤခီလီၢ်လဲၤလဲၤလီၤမး တၢ်တဲအီၤ ဖးကညီတၢ်တဲအီၤ ဘျီန့ၣ်ဝဲသ့ၣ်လွဲၢ်န့ၣ်လဲၤနၤဆူညါ လဲၤလဲၤတကုာ်ဖိဒီးတဲအဖိစၢ်န့ၣ်နီၤ ကဆီမံၤလူတၢ်မဲာ်ညါန့ၣ် ကိးပသူကိးပတြီၤတၢ်ဒီး ဟဲက့ၤစံၣ်ညါ အိၣ်မးဒု 10 20 န့ၣ်နီၤ ဝ့ၢ်ဖးကညီတၢ်တဲအီၤ ဖုကျဲဆ့ဒၣ် တီၢ်ပြၢတီၢ်ပြၢသး တီၢ်ပြၢသး ဒီးစံၣ်ပျဲၤသး စံၣ်ပျဲၤသး ဝ့ၢ်တဘျီန့ၣ် ဝဲသ့ၣ်လွဲၢ်န့ၣ် နးတၢ်ယၤတၢ်တခွ့တဂၤတကပၤလၢနၤ ကွၢ်ထွဲလၢသးချုးဘၣ် တကၠိဖိန့ၣ် ကဆီသ့ၣ်ဖဲန့ၣ် ဟဲစံၣ်မး ဒိကလူ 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 အနီၢ်ဒိၣ်နီၢ်ထီဟဲနၤနီၤ ဒိၣ်လီၤဆီယံၤဒီးကဆီမံၤသ့ၣ် ဟဲစံၣ် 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 ဟဲစံၣ်လီၤ လဲၤစံၣ်တလၢာ်ဝဲန့ၣ်နီၤ စံၣ်တလၢာ်န့ၣ် ပှ့ၢ် ဖးကညီကွၢ်ထွဲခံဒံးခုၣ်လံလူပာ်နီၤ ဟီၣ်ခိၣ်န့ၣ်နီၤ ဖးကညီန့ၣ် အိၣ်လၢသ့ၣ်ဖးဒိၣ်တခိၣ်န့ၣ် အချၢလီၤဒီး ကွၢ်လီၤဝဲဒီး တမူတကိးစၢၤလဲၤဘျီ ကိးဝ့ၢ်ကျဲ ဝ့ၢ်ဆံး ဝ့ၢ်ဖု နသုအိၣ်တဂၤဂၤယၤဒီး သုမ့ၢ်အိၣ်ဒီးစံးဆၢသးဒ်တဝဲ တကၠိဖိနီၤဒီး မ့မ့ၢ်လၢဖးထးကျဲအိၣ်လၢဝၣ်ဘးခီတပၤနီၤ သ့ၣ်ဖးဒိၣ်တခိၣ်န့ၣ်ကပၤအံၤလီၤ အိၣ်အိၣ်အိၣ်တဝဲတသံဒံးဘၣ်တဝဲ မၤသးသးနီၤ အိၣ်အိၣ်တဝဲတသံဒံးဘၣ် အိၣ်ဒံးတဝဲ တဘျီဒီးဖးကညီဒီး လဲၤစံၣ်ဝဲလၢလဲၤစံၣ်လီၤ ဒိလီၤတဝဲ ဒီးဖုဖးမံဒီးဖးဆံးခံဂၤလဲၤဘျီ အိၣ်တဝဲသ့ၣ်ညါဝဲတဝဲဒၣ် ပှၤခံန့ၣ်ဘၣ်ယၤဖုမုၢ်စံၣ်ဖျါသးခံ အဝဲသ့ၣ်တဖိလီၤဖဲဝဲဒၣ် ဖဲဝဲဒၣ် ဘျၢၣ်ကပၤန့ၣ်ဒီး ကန့ၣ်တဝဲ တဘျီဝဲသ့ၣ်လဲၤကိးကၠိ ဝ့ၢ်ဆံး ဝ့ၢ်ဖု ဖးဆံးန့ၣ်ကိးကၠိ အိၣ်လၢအံၤလၢအံၤတဝဲ လၢဘျၢၣ်ချၢ လၢဘျၢၣ်ချၢအံၤ အဝဲလဲၤတုၤလီၤဒီး လီၤန့ၣ်အိၣ်တဂၤလီၤ တၢ်တဲအီၤ အိၣ်တဂၤလီၤ ဒီးဖုဖးမံအိၣ်ဖျီ သ့ၣ်ညါဖုဖးမံတဝဲ ဖုမုၢ်စံၣ်တဖိသးခဲဒီး အတၢ်လဲၤဖျါသ့ၣ်ညါဘၣ်တဝဲ တကၠိဖိန့ၣ် ဖုဖးမံကလုၢ်သီၣ်လၢတၢ်ဖးဖီနီၤ အိၣ်လၢအံၤ အိၣ်လၢအံၤ ဖုလံၤမၤစၢၤဒံး မၤစၢၤဒံးတဝဲ တဘျီန့ၣ်ပှၤကွၢ်ဒီး ဖုဖးမံအတၢ်န့ၣ် လီၤထီၣ်သ့ၣ်တခိၣ်န့ၣ် တမ့ၢ်ဒိၣ် တမ့ၢ်ဆံးဘၣ် အတၢ်လီၤဆီဒၣ်သ့ၣ်ခိၣ်န့ၣ် အတၢ်အိၣ်လီၤအစုနီၤ ကၠ့သံၣ်လီၤပှီၤယူၤ ကၠ့သံၣ်လီၤပှီၤယူၤ ကိၣ်ကိၣ်ဖးအံၤဝဲဒီးလၢကျီလၢကျါနီၤ ဖးထးကျဲကွၢ်ဒီးဖးထးမဲနံၤဝဲ ဒီးဖု လဲၤထီၣ်ပိၢ်စၢ်လီၤတၢ်တဲအီၤ လဲၤထီၣ်တုၤမးလၢသ့ၣ်ခံန့ၣ် လၢသ့ၣ်ဆူၣ်ခံန့ၣ် အလါနၤတဲဝဲဒၣ်သ့ၣ်ညါဘၣ်တဲဝဲဒၣ် ပလံၤစ့ၢ်ထီၣ်ယဟဲထီၣ်စံၣ်မးတဖိမးသ့ၣ်ခံဒီး ဒီးနလဲၤထီၣ်နတကွၢ်အီၤတၢ်တဲအီၤ သ့ၣ်ဆူၣ်မနၤဆူၣ်ဘၣ်ဆူးဘၣ်ဆဲးနၤကဆါန့ၣ် ဖးထးကျဲတဲအီၤ ကွၢ်တၢ်ကချံးတၢ်တဲဝဲ နပျံၤစ့ၢ်ထီၣ် ပှၤနာ်က့သ့ၣ် ပသးပှၢ်နာ်က့သ့ၣ် ပပျံၤလၢပကသံယံၤတၢ်တဲအီၤ အဃိန့ၣ် ပဟဲထီၣ်ဒီး သးကွၢ်လၢသးသမူမ့ၢ်ပူၤဖျဲးထံၣ်ဘၣ်လီၤ သးဟဲထီၣ်အီၤမ့ၢ်န့ၣ်တၢ်တဲအီၤ တမံၤတမံၤန့ၣ် ဟဲက့ၤလီၤ ဟဲက့ၤလီၤတၢ်တဲအီၤ ဟဲက့ၤလီၤန့ၣ် မ့ၢ်ဒီးဖုလံၤ ဖုက့ၤလီၤတသ့လၢၤတဲဝဲဒၣ် မၤစၢၤဖုဒံးတဲဝဲ ပှၤဖးထးကျဲနံၤဘၣ် ကညီဖးထးကျဲဒ်တၢ် အဝဲတဲဆဲးခွဲးဒၣ်ဖုဖးမံလၢမုာ်ယဲနီၤ တဘျီန့ၣ် အဝဲသ့ၣ်သၢန့ၣ် လဲၤကျီဝဲဝၣ်န့ၣ်နီၤ လဲၤကျီဝဲဝၣ်ဝံၤလီၤန့ၣ် ဟဲက့ၤတ့ထီၣ်ဃီတဘိလီၤဒီး ဝဲပတဲလၢဖုဒီးတဲထီၣ်ဝံၤမးယါ တဲထီၣ်ဝဲပီထီၣ်ဝဲဖုန့ၣ်နီၤ ဖုန့ၣ် ဟဲက့ၤလီၤက့ၤလီၤ ပှၤစုဒုးသွံၣ်လီၤပှီၤယူၤကျါနီၤ ပှၤထိးကၠီက့ၤမၤဝဲပဲလီၤကသ့ၣ်မူးမူးနီၢ်နီၢ်နီၤ တၢ်ဘၣ်ဒိဘၣ်ထံးလၢနးနးကျိၤကျိၤတုၤလၢဟးတကဲဝဲတမံၤဘၣ်နီၤနီၤ တဘျီဒီးအဝဲသ့ၣ်န့ၣ် ဆ့ၣ်နီၤအိၣ်ဘှံးတဖျါဝဲနီၤ ဖးထးကျဲတၢ်တဲအီၤဒီးဖု နထီၣ်သ့ၣ်ခံဖးထီၣ်စံၣ်ဒီး ကဆီဟဲဖဲနဖးလၢ်ဒီး နတညိးလီၤလၢပျိၢ်ခိၣ်ဝဲဒီး နမ့ၢ်ညိးလီၤပျိၢ်ခိၣ် နဒၢလိာ်န့ၣ်ဒီး ဘီလၢနဘၣ်ဟးလၢခီၣ် နသူၣ်က့သးပှၢ်မ့ၢ်နဟးတကဲဘၣ် တၢ်တဲအီၤ တဲဝဲလၢကွဲမး အပှၤလီၤတိာ်သံတရံးဆၣ်ဖိတၢ်တဲအီၤ ကဆီမံၤနီၤတၢ်တဲန့ၣ်တဲဝဲဒၣ် တမ့ၢ်ဝဲဒၣ်ကဆီဒၢဘၣ်တဲဝဲ တဒ်သိးလၢ နဒူနတဝီတမ့ၢ်ဘၣ်တၢ်တဲအီၤ နမ့ၢ်သးဒီထီၣ်ကီးတဘျီဘျီန့ၣ် အဘျုးအဖှိၣ်နီတမံၤဘၣ်တၢ်တဲအီၤ ဖုဖးမံဒီးကိၣ်လိာ်ကိၣ်လိာ်ယဲနီၤနီၤ ခံဂၤန့ၣ် ဘၣ်ဒီးပှၤကညီတနီၤနီၤမ့ၢ်ဟးဒီး မ့ၢ်အိၣ်က့န့ၣ်တဂၤန့ၣ်ဒီး တၢ်တကၢၣ်တကျူနသးယံဘၣ်နီၤ တဘျီန့ၣ်ကဲ မ့ၢ်ဖးကညီတၢ်တဲအီၤ ဖုတမံၤတမံၤဝဲဒီး တၢ်ပိၢ်တဲအါလၢပသးရ့ဒိၣ်ဒၣ် ပကဖျီဒီးဆူညါဒီး ပှၤတဘျီန့ၣ်ဒီး အဝဲသ့ၣ်သ့ၣ်န့ၣ် လဲၤဒီးဆူညါနီၤနီၤ လဲၤဒီးဆူညါန့ၣ် လဲၤတလဲၤ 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 ပှၤလဲၤတိဝဲတၢ်လီၢ်တတီၤန့ၣ်ဒီး ပှၤတၢ်ခဲညပြးနီၤနီၤ တဘျီန့ၣ် မ့ၢ်ဖုဖးဆံးန့ၣ်နီၤ အိၣ်လၢတၢ်လီၢ်ခံန့ၣ်နီၤ ဖးကညီဒီးအိၣ်တၢ်မဲာ်ညါ မ့ၢ်ဖုဖးမံဖးထးကျဲ ပှၤအ့ၣ်လိာ်သးခံန့ၣ် အိၣ်တၢ်ခၢၣ်စးန့ၣ်နီၤ တဘျီန့ၣ် အဝဲသ့ၣ်လွဲၢ်န့ၣ် လဲၤဝဲန့ၣ် လဲၤလဲၤ လဲၤလဲၤ ကၠိဖိတၢ်ကလုၢ်သီၣ်ဒီးလၢလီၢ်ခံနီၤ ဝဲ မၤစၢၤက့ မၤစၢၤက့တဲဝဲဒၣ် မၤစၢၤထံ မၤစၢၤထံတဲဝဲဒၣ် တဘျီအဝဲသ့ၣ်ကွၢ်လီၢ်ခံဒီး အဝဲသ့ၣ်သၢန့ၣ် ကွၢ်လီၢ်ခံ ဖးဆံးန့ၣ် လီၤကစဲးလၢတၢ်ဖးဟီလံဒီး အတၢ်န့ၣ်ဘၣ်လၢတကပီၤလုာ်နီၤဧၢနီၤ ဝ့ၢ်ကပီၤလုာ်တလုာ်န့ၣ် ပှ့ၢ်ဖးလဲၢ်ဖးလၢ်ကွၢ်နီၤနီၤ တဘျီဒီးကွၢ်ဒီးလၢလၢလ့ကပၤထံးလၢပူၤခိၣ်ထီၣ်နီၤ တၢ်ဟဲသီၣ်ကျိၤကျါ ကျိၤကျါကျိၤကျါ ဝဲကွၢ်ဒီးဘၣ်ကပီၤတသူတပြံၤဘၣ်တဘ့ၣ်နီၤဧၢ တဘ့ၣ်တၢ်မၤတမ့ၢ်နဲသိးဟံၣ်ဘၣ်နီၤ တမ့ၢ်ဘၣ် နဲသိးဝဲဒၣ် ကတံၤနီၤ ဒ်သိးဝဲကတံၤဖးဒိၣ်န့ၣ်နီၤ နဲသိးဝဲကတံၤဖးဒိၣ် တဖျၢၣ်ယဲန့ၣ်ထံၣ်ယၤနီၤ ကနဲ အဝဲဒၣ်နဲသိးစုမုၢ်ခီၣ်မုၢ်မးပျံၤပျံၤနီၤ နဲသိးကတံၤဘျီဒုးလီၤတဲဝဲ ဝ့ၢ်ကပီၤဘၣ်ဒီးထံၣ်အီၤပှၤကညီလီၤဒီးဝဲလဲၤန့ၣ် လၢတၢ်မၤမ့ၢ်ဖျဲၣ်သ့ၣ်နသုယိၤကိးအခါမ့ၢ်ချ့မၤမ့ၢ်ဖျဲၣ်တဝဲခု တၢ်ကအီၣ်သးဒီးတၢ်တဲအီၤ ဖးထးကျဲနံၤကမှံကမှံ ဖးထးကျဲလၢဒ်ထုးထီၣ်ဝဲ အကျိတၢ်တဲအိၣ်ဃိဒိၣ်ထီၣ်ဝဲသးကခးဒံး တကၠိဖိန့ၣ်ကပီၤဘ့ၣ်န့ၣ် လဲၤထီၣ်တတုၤလၢဖးဖီဒံးဒီး ဖးထးကျဲကျိပိၢ်လံ ကျိပိၢ်လံလီၤတဲာ်မး ပၢလီၤဒီး ပှ့ၢ်တၢ်သံမးယလီၤနီၤ သံလီၤပှၤလဲၤထုးလၢဂ့ၤဖးဆံးလီၤဒီး ဖးဆံးကလီၤလံနီၤ ပှၤဖးထးကျဲနံၤမး ဖးထးကျဲတဲ တၢ်ဆဲးဘၣ်တၢ်ဘျီညါဘၣ်ကလဲၣ်နကလဲာ်မးဒီး ပှၤမ့တမ့ၢ်လၢ သးလဲၤဖုဖးမံခံဂၤဒီး ဘျးမးမၤဒီးတၢ်တဲ ဖုဖးမံလၢဖးဆံးခံဂၤန့ၣ် ပှၤတဲကလိၣ် ပှၤတဲ အဲၣ်ဒိးဆိတံၢ်ဝဲတစဲးစဲးမ့ၢ်တဲဘိဆၣ်နီၤ ပှၤတဲကလိၣ်ကွဲးလိာ်သးယဲန့ၣ်နီၤ ပှၤဖးဆံးတဲတဘၣ်နီၤကၠိဒီးတၢ် မ့မ့ၢ်လၢပှၤဂီၢ်ဒီး တၢ်လီၤနံၤဘၣ်မးနီၤ, ပှၤလီၤနံၤဘၣ်မး ဘၣ်ဆၣ်သနာ်က့လၢကစၢ်ဂီၢ်ဒီးနံၤတထီၣ် နမဲာ်သၣ်ထီၣ်ဂီၤနၢ်ထီၣ်ဂီၤ တဲဝဲညီတဘၣ်နီတကၠိၣ်ဒီး တဘျီဒီးဖးကညီတဲ တမံၤတမံၤပဖျိးဒီးဆူညါတၢ်တဲ တဘျီန့ၣ်အဝဲသ့ၣ်န့ၣ်လဲၤဒီးဆူညါ လဲၤလဲၤန့ၣ်တၢ်န့ၣ် ကွၢ်ကၠိလၢပှၢ်တဘ့ၣ်အဝၢ်ဘးခီဒီးဖျါလံနီၤ, တၢ်မၤကဘၣ်လဲၤတအိၣ်ဒံးတစဲးဖိနီၤနီၤ. တဘျီန့ၣ်ကွၢ်ဖဲတၢ်ကတီၢ်ထံးနီၤ ဝ့ၢ်ကပီၤလုာ်လဲၤလဲၤနၤနီၤ, ဝဲဘျးသးညါတပၣ် တပၣ် တပၣ်ကွၢ်ဒီးလၢလ့ကပၤထံးသ့ၣ်တဖၣ်နီၤဒီး ဝ့ၢ်ကပီၤတၢ်သူဖးဒိၣ်သ့ၣ်တဖၣ်န့ၣ်နီၤ အဝဲအိၣ်ညါတဘ့ၣ် တဘ့ၣ် တဘ့ၣ်တၢ်န့ၣ် အမံၤဝဲတဲတဘၣ်နီၤ, မ့ၢ်အလုၢ်အလိၤ ဝဲဖဲအဝဲဒၣ်အလုၢ်လိၤသ့ၣ်တဖၣ်န့ၣ်နီၤ အတ့ထီၣ်ဟံၣ်တခါန့ၣ်နီၤ, ဝ့ၢ်တၢ်ဖိတၢ်လံၤအဒိၣ်အဆၢတၢ်ဟိတၢ်ဃီမးဘျးအိၣ်ဒံးနီၤ, ဘၣ်ဒီးတၢ်န့ၣ် တၢ်မ့ၢ်ဟဲဘၣ်လီၢ်န့ၣ် အဝဲအီၣ်လီၤ. တဘျီဖးကညီတဲ မၤဘှီဘှီ မၤဘှီဘှီ မၤကယီယီ, ဟးသီၣ်ဒိၣ်ဒိၣ်ရ့ဝဲဒၣ်, မၤဘှီဘှီ, ခုမ့ၢ်ပှၤမ့ၢ်တၢ်မ့ၢ်နၢ်ဟူဘၣ်ဒီးကဟဲလူၤဘၣ်. တဘျီန့ၣ်အဝဲသ့ၣ်လဲၤကစီၤဝဲကိညိ ကိညိ ကိညိကထွဲးထီၣ်က့ၤဝဲလၢပှၢ်တဘ့ၣ်န့ၣ်အချၢန့ၣ်နီၤ, လဲၤလဲၤလဲၤမ့ၢ်ဖးထးကြဲဒီးနီၤ မဟးပိၢ်စၢ်ယလဲၣ်နၤနီၤ, ပှၤဖးကဲမလဲၣ်တကဲယၤယဲလီၤ. တဘျီဒီးအဝဲကလဲၤဘၣ်ကွၢ်လၢသ့ၣ်ဂံၢ်တဘိနီၤ ကလုာ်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  အတၢ်တရူးသးလံဘျီဒီးပှ့ၤ ဘျီဒီးမ့မ့ၢ်လၢကပီၤညါဒီး မုၢ်နၤခီမုၢ်ဆါခီနီၤ တဘျီခီအဝဲအဲၣ်မံထံၣ်ဧါ မံတုၤမ့ၢ်တၢ်ပှၤမ့ၢ်တၢ်မ့ၢ်ဟဲမၤတံာ်တာ်အီၤတမံၤတမံၤန့ၣ် အဝဲသ့ၣ်န့ၣ် အဝဲကွၢ်ကျဲၤဝံၤလီၤနီၤ, ကွၢ်လီၤဝဲထံၣ်လၢပှၤကညီလွံၢ်နီၤ ဝ့ၢ်ကဟဲစံၣ်တဖိကညီဒီဒူၣ်နီၤ, တဘျီဖးကညီတၢ်တဲအီၤ ဖုကြဲဆ့တခွ့မ့ၢ်ချ့တၢ်တဲ ဝ့ၢ်တဘျီန့ၣ် အဝဲသ့ၣ်ခးချံအီၤ တအံၤတစံၣ် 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 ဝ့ၢ်ကွၢ်လီၤလီၤက့ၤပီၣ်ချုးပီၣ်ချုးနီၤ, ဝ့ၢ်ကပီၤသ့ၣ်တဖၣ်န့ၣ် ဟဲလူၤအိၣ် 10 ဘ့ၣ် 10 ဘျဲၣ်နီၤ, ဟဲလူၤဟဲလူၤ ပှ့ၤဝဲသ့ၣ်လွံၢ်န့ၣ် တစံၣ်တစံၣ် တစံၣ်တဖျၢၣ်ဝဲလီၤ တလၢက့ၤပှၢ်ဖးလဲၢ်တဘ့ၣ်န့ၣ်နီၤ, တအိၣ်လီၤလၢတၢ်ပျီတက့ၢ်, တအိၣ်တၢ်ပျီတက့ၢ် ဝ့ၢ်ဝဲသ့ၣ်လွံၢ်န့ၣ် ခးလီၤဝဲလံနီၤ, ဟဲဒုးခးလီၤနီၤ, တဘျီဒီး ပှ့ၤတၢ် အဝဲဒၣ်တမ့ၢ်ချ့ဝဲ sorry နီၤ ကပီၤတၢ်သူတမ့ၢ်န့ၣ် ဟဲလူၤဘူးထီၣ် ဘူးထီၣ် ဘူးထီၣ်လီၤ ဝ့ၢ်သ့ၣ်ထံၣ်လီၤလၢခး ဖးကညီတဲအီၤ, ဝ့ၢ်တဘျီန့ၣ်ကျိပိၢ်လံ ဝ့ၢ်ကျိပိၢ်ဝဲန့ၣ်နီၤ ခးယၤခးဝ့ၢ်ရ့လီၤညါတဘ့ၣ် တဘ့ၣ်တဘ့ၣ် မ့မ့ၢ်လၢဖုဖးမံအီၤဒီး တၢ်ကျိတဒ်သိးအကိလၢ ဘၣ်ခးတထံၣ်ဘၣ်တံၢ်လီၤတထံၣ် ဘၣ်ခးတထံၣ်ဘၣ်တံၢ်လီၤတထံၣ်, ပှ့ၤနၤခးနၤခးတဖျၢၣ်ဖိလီၤဒီး ပှၢ်သံဘိၣ်ကလၢၤနီၤ အိၣ်ဒီးက့ၤဖဲန့ၣ်လွံၢ်ခံဘ့ၣ်သၢဘ့ၣ်လီၤဒီး အတၢ်က့ၤစံၣ်လီၤတၢ်ဖဲပှၢ်ပူၤနီၤ ပှၢ်, တဘျီန့ၣ်သ့ၣ်လွံၢ်န့ၣ် ဆ့ၣ်နီၤကသးမး ကိးနံၤကိးနံၤကိးနံၤ သးဃိသးဃဲမးနီၤနီၤ, ပှၢ် အိၣ်ဘှံးအိၣ်သါဝံၤလီၤဒီးကဲ ပဖျိးဒီးဆူညါကဲ တၢ်တဲအီၤ, တဘျီန့ၣ်ဒီး အဝဲသ့ၣ်သ့ၣ်တဖၣ်န့ၣ် ဖျိးဒီးဆူညါနီၤ, လွဲတလွဲ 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 ဝ့ၢ်လဲၤတိၢ်ဒီးလၢပှၢ်သီဒီးတဘ့ၣ်နၤဧၢနၤ, ဝ့ၢ်ပှၢ်တဘ့ၣ်ဒီးနီၤ လီၤတိၢ်လီၤဆီနီၤ အဃိန့ၣ် သ့ၣ်ဒိၣ်ကျိၤသွါနီၤ တလီၤဆီလၢညါ ဒီးသ့ၣ်ဖးဒိၣ်လၢန့ၣ် ဝဲဟဲတိၢ်ဝဲလၢညါတဘ့ၣ်န့ၣ်ဘၣ်နီၤနီၤ, တလီၤဆီဘၣ်နီၤ သ့ၣ်ဖးဒိၣ်ယဲတခိၣ်ခိၣ်ဖးဒိၣ်လဲၤလဲၤနီၤနီၤ, မ့ၢ်ဘၣ်ဖးဟူလၢပိာ်ခွါဒုးဘၣ်ဒီး ပိာ်ခွါဘၣ်ဒုဘၣ်ဒ့ဒီး အိၣ်ညါဂၤ 10 ညါသ့နီၤနီၤ, ကွၢ်ဝ့ၢ်သ့ၣ်ဖးဒိၣ်လဲၤလဲၤနီၤ ဟးကွၢ်တထံၣ် ဟးကွၢ်အီၣ်ယီၤခါ အီၣ်ယီၤခါ, ဝ့ၢ်မ့ၢ်ဖးထးကြဲးတဲဝဲ ဝ့ၢ်ပှၢ်တဘ့ၣ်ဒီး လီၤကုၢ်လီၤကညီၤဒီး လီၤတိၢ်လီၤဆီဒီးလဲၣ်နၤနီၤ, ဟးပဒိးပဒ့ၣ်တၢ်တဂၤန့ၣ်နီၤ, မ့ၢ်ဖုဖးမံအီၤန့ၣ် ပှၢ်ပဒိးပဒ့ၣ်အါထီၣ်တၢ်က့ၢ်နၢ်ယဲ တၢ်တဲအီၤ ကြဲး နဟးလၢပှၢ်ပူၤဒီး နလီၤဃာ်ပှၤမုၢ်ပှၢ်လဲၣ်တဝဲဒၣ်, နဟးပဒိးပဒ့ၣ်က့ၢ်နၢ်ဘၣ်သးတၢ်မၤတဝဲတၢ်တဲအီၤ, ဒီး ဖုဖးထးကြဲးဒီးကွၢ်လီၤတၢ်လၢဖုန့ၣ် တၢ်တဲအီၤဒီး ဖု တၢ်တလီၤတိၢ်လီၤဆီဘၣ်နၤဒီး နကဲဆိကမိၣ်အမ့ၢ်ထံဖုတဝဲဒၣ်, စးဒၣ်မ့ၢ်လၢပဟဲဃုကသံၣ် ပဟဲဝဲလီၤဖဲပှၢ်ဖးဒိၣ်ပူၤန့ၣ် တုၤလၢခဲခါအံၤန့ၣ် နဟးဘၣ်လၢမုာ်မုာ်ခုၣ်ခုၣ်အိၣ်တနံၤနံၤအိၣ်ဒီးသီသီယၤတၢ်တဲအီၤ, ပတိၢ်ဘၣ်တၢ်အၢတၢ်သီတၢ်ဒူတၢ်ဃိၤလဲၤလဲၤလီၤမး, တဘျီန့ၣ်ဖုဖးမံန့ၣ်အိၣ်ဃဲ တဲဝဲညါတဘၣ်လၢၤဒီး ဖုဖးမံန့ၣ်ဆိကမိၣ်တပျၢ်ဝဲ တဲဒီး ဒ်သိးနတဲလီၤမၢဖုလံတဝဲဒၣ် စးဒၣ်မ့ၢ်ပဟးထီၣ်ကျဲန့ၣ် ပတိၢ်ဝဲန့ၣ်တၢ်အၢတၢ်သီလၢပကဟးဘၣ်မုာ်မုာ်ခုၣ်ခုၣ်ဒီး တအိၣ်နီတနံၤန့ၣ်ယဘၣ်တဝဲဒၣ် ပှၤ, အဃိန့ၣ်ဒီး တမံၤတမံၤဝံၤဒီးနီၤ ပကဘၣ်ဖျိးလၢဆူညါလီၤ, တဘျီန့ၣ်အဝဲသ့ၣ်လဲၤဒီး လဲၤ လဲၤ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  ပှ့ၤနီၤ လဲၤတကၠိဖိန့ၣ် တၢ်သီလၢသ့ၣ်ခံန့ၣ် ကြီကြီနၤ ကြီကြီလီၤဒီး ဝဲဝဲသ့ၣ်ကွၢ်ဒီး ထံၣ်ဝဲဒၣ်လၢ နိးဃဲခံဒုနၤနီၤ, နိးဃဲခံဒုအတၢ်ဒိၣ်န့ၣ် လီၤဆီ တဒုဒုနဲၣ်လီၤခီၣ်ခံဒု ပိာ်ခွါနီၢ်ခဲခံဒုန့ၣ်နီၤ, ဒ်သိးမုၢ်ဆ့ၣ်မုၢ်ဂီၤဒီး ပကတဲတဲမး နဲၣ်လီၤဝဲဒၣ်စုခိၣ်သၣ်မ့ၢ်စုဒ့ကိးသ့ၣ်ကနဲနဲလီၤမး အတၢ်နဲၣ်လီၤခီၣ်ခံဒုလီၤဒီး ဖးဒိၣ်ဝဲတဒုအံၤနီၤ တၢ်ခံဒုန့ၣ် က့ၣ်လူၤသး က့ၣ်လူၤဝဲဒီး ဖးထးကြဲးကွၢ်ထီၣ်ဝဲဒီး ဖးဆံး ဖးဆံးတဲဝဲဒၣ် ဒီးမ့ၢ် အဝဲဒၣ်လၢလူၢ်နိးဃဲခံဒုမ့ၢ်အဒိၣ်တၢ်လဲၣ်တဝဲဒၣ် ဒိၣ်မးတဘၢၣ်ဘၢၣ်ဒီး တၢ်လီၤ တၢ်တပျံၤပှၤကညီလဲၣ်တၢ်တဲ ဖးထးကြဲးကွၢ်ဃီမ့ၢ် အ လၢပျံၤဘၣ်ဆိကြဲးတဝဲဒၣ် တၢ်ခံဒုဘၣ်ပိာ်နီၤတဝဲဒၣ် ကမၤညီလၢကသူနီတကပၤ တဘျီန့ၣ် ဖးထးကြဲးန့ၣ်ထုးထီၣ်ကျိနီၤ ပညိၣ်ကခးဝဲဒီး တဘျီန့ၣ် ဖးကညီန့ၣ်ထုးလီၤက့ၤအကျိ အဝဲတၢ်ဘီးလီၤက့ၤအကျိခိၣ်ဒီး တၢ်တဲအီၤညီ နတြီသးဘၣ်လဲၣ်တဝဲဒၣ် သးကခးနီတဒုညါ သးကပာ်ဖီကသူတၢ်တဲအီၤ နီတဝံၣ်ယၤ တၢ်တဲအီၤကြဲး တၢ်နမ့ၢ်ခးတၢ်န့ၣ် ကွၢ်မ့ၢ်ထံတၢ်တဲအီၤ နကွၢ်ဒၣ်နလ့ၣ်လူၢ်အဝဲနိးဃဲတၢ်ခံဒုန့ၣ် အိၣ်ဒၣ်ခံဒုလီၤ နကဘၣ်သ့ၣ်ကဘၣ်ဒီမိၢ်ဖးနီၤနီၤ နမ့ၢ်ခးသံတဒုဒီး အိၣ်တီၢ်တဒုန့ၣ် အိၣ်ဝဲတမုာ်ယံၤဘၣ် တၢ်တဲအီၤ ကလီၤသယုၢ်သညိနီၤ အဃိ တၢ်လၢဆၣ်ဖိကီၢ်ဖိနာ်က့တလီၤဆီဒီးပှၤကညီယံၤဘၣ်နီၤနီၤ အိၣ်ဒၣ်ခံဒုဒီမိၢ်ဖးန့ၣ် လဲၤခးသံတဒုလီၤဒီး အိၣ်ဒီးအိၣ်တမုာ်ဝဲဒၣ်ယၤ အဃိန့ၣ် ဖးကညီတဲဒၣ်ဖးထးကြဲးန့ၣ်တဲ တ တၢ်လၢပကဲထီၣ်မိၤဆိနီၤ, တၢ်လၢပကဲထီၣ်ပှၤဃုအီၣ်ခးတၢ်ဖိန့ၣ် တဲဝဲဒၣ်နီၤ, တမ့ၢ်လၢပမ့ၢ်ထံၣ်ပဘၣ်သးခး ပခးတမ့ၢ်ယံၤဘၣ် တၢ်တဲအီၤ. အဃိန့ၣ် ဆၣ်ဖိကီၢ်ဖိသ့ၣ်မတၤဒီး လၢလီၤကြၢးခးမးခး, ခးလၢပကဒီသဒၢပသးအဂီၢ်, လၢတၢ်ဒူတၢ်ဃိၤ, ဘၣ်ဃးလၢတၢ်အီၣ်တၢ်အီမ့ၢ်လၢၤမး မ့ၢ်ဘၣ်ခးအီၣ်တၢ်ဟိတဒု တၢ်ဟိတဒု, မ့ၢ်ထီမ့ၤတဒု တၢ်မ့ၤတဒုနီၤ, တမ့ၢ်လၢပထံၣ်လံန့ၣ်ခး ပထံၣ်လၢခးဒုတမ့ၢ်ယံၤဘၣ် တၢ်တဲအီၤ. အဃိန့ၣ် အဂၤတမံၤန့ၣ် ပတၢ်အီၣ်တၢ်အီဒုးအိၣ်ဒီးဘျုးနံၤဘျုးသီဘူးလၢအနွံတနွံခံနွံ တၢ်တဲအီၤ. အဃိန့ၣ် တကြၢးခးဒံးဘၣ်, မ့ၢ်ပပၢ်တၢ်ကတိၤန့ၣ် သးပ့ၤနီၣ်လံဧါ တၢ်တဲအီၤ. ပှၤတဘျီဖးတၢ်ကြဲးဆိကမိၣ်ဖျါ, တကြဲးဝဲဒၣ်ညီဒီးဝံသးစူၤလီၤဒီး သးတဆိကမိၣ်ထံဆိကမိၣ်ရီတၢ်ဘၣ် တၢ်တဲအီၤ. ဖုဖးမံၤကွၢ်ဒီး နဆိကမိၣ်ထံဆိကမိၣ်ရီတၢ် တၢ်တဲအီၤ, နဆါကျါဒါတဂၤ နးန့ၢ်ပှၤမုၣ်ပှၢ်ဒံး တၢ်တဲအီၤ. တဘျီန့ၣ် ဖးတၢ်ကြဲးတဲနီတမံၤ ကဲ, ဖးညီတၢ်တဲတမံၤမ့ၢ်အိၣ်ဒီး တဲပိၢ်တဲအါဆံးဂၤလၢသးတဂ့ၤ တၢ်တဲအီၤ ပကဖျိးဒီးဆူညါဒီး တဘျီန့ၣ် အဝဲသ့ၣ်လဲၤလဲၤတုၤလီၤဖဲထံကျိဖိတဘိနီၤ, လီၤဖဲတိၤကျိဘိ အဝဲလဲၤဃီၤဝဲဒၣ်ထံကျိဘိန့ၣ်နီၤ. လဲၤဃီၤဝ့ၢ်လီၤဂာ်မးလၢဟဲဒီးလၢတၢ်လီၢ်ဃၣ်ဃီၤတတီၤနီၤ, ဝ့ၢ်ဖုဖးမံၤတဲ ဒီးပဟဲဒီးတၢ်လီၢ်တတီၤဒ်မ့ၢ် လီၤဂာ်လၢဟီၣ်ခိၣ်ဖျၢၣ်ခီၣ်ဃီၤဒီးဖျၢၣ်လီၤလဲၣ်နီၤ. ကွၢ်ဝဲဒၣ်တၢ်မုၢ်တၢ်ဘိန့ၣ်နီၤ, ဒ်သိးဝဲခုၣ်လၢ်သ့ၣ်မတၤနီၤ, အတၢ်လဲၢ်တလဲၢ်န့ၣ်နီၤ, အတၢ်နဲၣ်သိးကီၢ်လဲၤသ့ၣ်မတၤ သ့ၣ်လၣ်ဝၣ်လၣ်ဖိသ့ၣ်တဖၣ်နီၤ, နကွၢ်က့ၣ်ကူၣ်ဒီးန့ၣ်, က့ၣ်ကူၣ်ဒီးဒ်နဲၣ်သိး စုဆါမးတအိၣ်နီၤ, အဒိၣ်ကတၢၢ်န့ၣ်နီၤ. ဘၣ်ဆၣ်သနာ်က့န့ၣ် ခါခါဒ်တၢ်အိၣ်နဲၣ်သိးလၢပှၤဖိသၣ်စုဒ့ကီးန့ၣ်နီၤ, ဝ့ၢ်နီၣ်ထီထီန့ၢ်ပှၤကညီန့ၣ်နီၤ. ဝ့ၢ်နကွၢ်ဒီးတၢ်တံၢ်တၢ်ဘိဒီးဝဲ သွ့ဘိမနုၤဘိန့ၣ် ဝ့ၢ်တဖိခိၣ်ဖးထီကံၣ်နီၤ, သ့ၣ်ဒိၣ်ကျိၤသီလဲၤလဲၤနၤနီၤ, အတၢ်ဒိၣ်လီၤဆီနီၤ. ဘၣ်ဃးလၢနီၢ်ဖိမံၤဖိသ့ၣ်တဖၣ်မး အတၢ်ထီလီၤဆီလီၤနီၤ. တဘျီဒီး ဝ့ၢ် ပမ့ၢ်တဲမးနီၤ အဝဲသ့ၣ်သ့ၣ်လွံၢ်ဂၤန့ၣ်နီၤ, မ့ၢ်ဘၣ်ထိၣ်သတြီၤလီၤပှၢ်တဘ့ၣ်န့ၣ်ဒီး အတၢ်ဒ်သိးတဲဃံသးဟးလၢနီၢ်ခီၣ်ထံးန့ၣ် ပိၢ်စၢ်လဲၤသးယဲနီၤ, ဆံးလီၤကတၢၢ်လီၤနီၤ. ဝ့ၢ်ကွၢ်တပှၢ်တၢၢ်လီၤကီအီၣ်ခါနီၤနီၤ. တဘျီဒီးဖုဖးမံၤတဲ စးထီၣ်မ့ၢ်သးဒိၣ်ထီၣ် အိၣ်ဖျဲၣ်ထီၣ်တုၤလၢသးသးပှၢ်တုၤ အိၣ်ဒီးသးကသံလီၤနီၤနီၤ, သးတတိၢ်ဝဲတၢ်က့နီတဘျီဘၣ်တဲဒၣ်, အံၤဒ်ဟဲလၢကျဲဒီးတိၢ်ဝဲဒၣ်တမံၤဝံၤတမံၤ တမံၤဝံၤတမံၤနီၤနီၤ. ပှၤမ့မ့ၢ်လၢဖးဆံးလၢဖးတၢ်ကြဲးမဲာ်သၣ်လီၤမှဲနီၤ, မဲာ်သၣ်လီၤမှဲလၢဖုဖးမံၤတဲအီၤန့ၣ် တဘၣ်လိၣ်သူၣ်ဆံးသးဆံးဘၣ်ဖုလံၤတဲဝဲဒၣ်, တမံၤတမံၤဒီး ပဟဲလၢကျဲဒီး တၢ်အၢတၢ်သီဒီး တၢ်ဒူတၢ်ဃိးတၢ်တဂ့ၤတဝါသ့ၣ်တဖၣ်န့ၣ် ပတိၢ်ဒီးအကလုာ်ကလုာ်ကလုာ်တဲဝဲဒၣ်. အဃိန့ၣ်ဒီး တၢ်ပျံၤတၢ်ဖုးဒီး ပပျံၤဘၣ်လံမးတဲဝဲဒၣ်. အဃိန့ၣ်လၢသးဂီၢ်ဒီးယိၤဘၣ်သးလံတဲဝဲဒၣ်. အဃိန့ၣ် တလိၣ်ပျံၤလၢၤဘၣ်မး တၢ်တဲဝဲညါ. ဖးကညီကွၢ် တမံၤတမံၤဒ်သိးဖုဖးမံၤတဲအသိးန့ၣ် ဘၣ်ဃးတၢ်အၢတၢ်သီတၢ်ဒူတၢ်ဃိးသ့ၣ်တဖၣ်န့ၣ် ပပျံၤဘၣ်တၢ်ပတိၢ်လၢာ်လံဒီး ခါဆူညါန့ၣ် ကကွၢ်စၢၤဘၣ်ဒ် ကဘၣ်သဂၢၢ်ဒီးပှၤကလုာ်န့ၣ်, ဘၣ်သဂၢၢ်ပှၤကလုာ်ဒီး ပကွၢ်ဆၢၣ်မဲာ်ကီၤကလုာ်လီၤတဲဝဲဒၣ်. အဃိန့ၣ် ပာ်ဆံးန့ၢ်သုသးတဂ့ၤနီၤ, တၢ်ပကဟဲဒၣ်လွံၢ်ညါ ပကဲဒၣ်မိၤဆိလၢ အဝဲဒၣ်ဖဲဖျဲးတဂၤယဲလီၤမး တၢ်တဲယဲန့ၣ်နီၤ, တမ့ၢ်တဲဂ့ၤလၢအအိၣ်ဂ့ၤတမ့ၢ်ဘၣ်နီၤနီၤ. တဘျီန့ၣ် အဝဲသ့ၣ်န့ၣ် လဲၤဒီးဆူညါနီၤနီၤ လဲၤတလဲၤ လဲၤတလဲၤ လဲၤလဲၤဝ့ၢ် တကၠီဖိနီၤဒ်န့ၣ် ကဆီမံၤထံ ကဆီမံၤခီလီၤလီၤ လူဝဲတကပၤန့ၣ် ကဆီမံၤကိးထီၣ်ညါဒီဒူၣ်ဒီးထၢနၤဧၢ, ကဆီမံၤကိးထီၣ်လီၤဒ်ပှ့ၤ ဖးဆံးအီၤ ဖးထးကြဲးတၢ်တဲအီၤ ဖုကြဲး ညီ ဆံးတၢ်တဲအီၤ အဝဲတမံၤတမံၤဂ့ၤန့ၣ်နီၤ ပတလဲၤဝဲကျဲဘၣ် ပကဖျးလၢတၢ်လူၢ်ဃီတစဲးအဃိတဲဝဲဒၣ်. ဘၣ်မနုၤပမ့ၢ်လဲၤတၢ်တပၤဒ် ပကဘၣ်သဂၢၢ်ဒီးဝဲဒၣ်ကဆီမံၤနီၤ ဃုပစံၣ်တကဲဘၣ်တၢ်တဲအီၤ. အဃိဒီးလဲၤမၤတ့ၢ်တၢ်ဝဲသ့ၣ်တဂ့ၤဝဲ အသ့ၣ်ကျဲအိၣ်ဒီးလဲၤဒၣ်ဝဲ ဝဲပကစၢ်ကျဲအိၣ်ပလဲၤဒၣ်ဝဲနီၤနီၤ. တဘျီဝဲသ့ၣ်တရံးဝဲန့ၣ် တရံးတရံးဟဲဒီးတကၢးဝဲတၢ်မဲာ်ညါန့ၣ်နီၤ ပှၤပှၢ်ပှၤဒုးလီၤကုၢ်လီၤကညီၤနီၤနီၤ. တကၠီဖိလၢမဲာ်ညါတၢ်ဃိးညါ ကလူး ကလူး ကလူးနီၤ. ဝ့ၢ်ဖးထးကြဲးကွၢ်ဒ်အ့ၣ်အ့ၣ်ဒီး သ့ၣ်ဖူတဖုဝ့ၢ် သ့ၣ်ဖူတၢ်ဟးသ့တထံၣ်ဝဲနီတဘျီလၢၤတဲဝဲဒၣ်. ဖးဝဲဘျီန့ၣ် ဖုဖးမံၤလၢဒဲးခီၣ်ဂ့ၤထါ နမိၢ်တဲနၤဝဲဒၣ် သ့ၣ်ဖူသ့ၣ်ဖူကွၢ်မ့ၢ်ထံၣ်န့ၣ် ဂုၢ်ဖးဒိၣ်တဲဝဲ အိၣ်ဘှီဘှီအိၣ်ဘှီဘှီတဲဝဲဒၣ်. သုဟိးခုထံၣ်ဝဲဒီး ပှၤဂုၢ်ဖးဒိၣ်တဘိန့ၣ် ဒိးန့ၢ်သ့ၣ်ဖူဖးဒိၣ်ဒံးနီၤနီၤ. နဲသိးပဲလိကွီၤ ဝဲဘိၣ်ကနဲသိးပဲလိကွီၤဖိစၢ်နီၤ မ့ၢ်တဲပိၣ်ဝဲတစဲးဖိနီၤနီၤ. အဒ်ဖးဒိၣ်ညါဒီး ဝဲဂုၢ်ဖးဒိၣ်န့ၣ် ဒိၣ်တဒိၣ်န့ၣ် ဘၣ်နီၣ်ထီၣ်မနုၤထီၣ်လီၤလိၤလံဒီး တဘျီဒီးဝဲဘျိထီၣ်ရ့ ဘျိဒီးထံၣ်ဒံး ပှ့ၤမ့ၢ်သ့ၣ်ဖူဝၣ်ဖိသ့ၣ်န့ၣ် သီညါကြီကြီဘၣ်ဒီးတၢ်န့ၣ် ဂုၢ်ဖးဒိၣ်သ့ၣ်တုၤလၢအီၣ်ဆၣ်ဘျဲဒီးမံဒီနံၤဒီလါယလီၤနီၤ တၢ်သ့ၣ်တဖၣ်န့ၣ်နီၤ. ဘျိဘျိသီလီၤကလၢာ်ဖဲပှၢ် ဘျိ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 လီၤမးနီၤ. ဝ့ၢ် ဖးထးကြဲးကွၢ်ဒ်ကီၢ်ပူၤအီၤမးနီၤနီၤ. ကဲ ပှၤကညီတၢ်တၢ်တမံၤမံၤဒ်ပဖျိးဆူညါနီၤ. တဘျီဝဲသ့ၣ်လဲၤဒီးဆူညါ လဲၤလဲၤတကထံၣ်လၢတၢ်စုတခီနီၤနီၤ. တၢ်စုတခီမိၢ်ပှၢ်ဒီးတၢ်တဖျး အိၣ်တၢ်ဖဲပှၤစုဒ့ကီးစုညါသးတခီယန့ၣ်နီၤ. ကွၢ်ဒီးအတၢ်တပြ့ဝဲနီၤ စုညါသးတခီအံၤနီၤနီၤ. တဘျီဒီးအဝဲသ့ၣ်န့ၣ် လဲၤဒီးဝဲဆူညါနီၤ ဒ်ဒီးတကးစုယုၢ်လီၤ တၢ်မၤမိၢ်လံၤမိၢ်ပှၢ်ထံၣ်ဘၣ်နီၤ. တဘျီန့ၣ် အဝဲသ့ၣ်လွံၢ်န့ၣ် လဲၤထီၣ်ဝဲတၢ်လူၢ်တလူၢ်နီၤ ကွၢ် တၢ်လူၢ်တလူၢ်န့ၣ်နီၤ ဖးဒိၣ်ညါယဲနီၤနီၤ. တၢ်လူၢ်တလူၢ်န့ၣ် တဘျီဒီးကွၢ်နကွၢ်ကၠိလၢယန့ၣ် လီၤခါဒီးအချံးကုန့ၣ်နီၤ ပိၢ်ဆါညါ. တဘျီဝဲလဲၤထီၣ်ဝဲ လဲၤထီၣ်ဝဲတကုာ်လံဒီး လဲၤထီၣ်တုၤဖးဖီလံ ကၠီဖိန့ၣ် ကဆီသ့ၣ်ကဆီမံၤသ့ၣ်ဘၣ်န့ၣ် သီလူၢ်တၢ်လူၢ်ဘၣ်ခီလၢတကပၤန့ၣ်နီၤ တၢ်မၤတၢ်အိၣ်တဒၢတကဲးဘၣ် မ့ၢ်ကွၢ်ကၠိကွၢ်ကၠိတဖျးဘၣ်. အတၢ်အိၣ်တဒၢတၢ်ကိးန့ၣ်နီၤ, တၢ်ကိးတမ့ၢ်လၢတၢ်ကိးပသူဒီးမုၢ်ဆ့ၣ်မုၢ်ဂီၤမ့ၢ် အတၢ်ကိးဒီးအတၢ်ပျံၤတၢ်ဖုးတၢ်ဒ်သိးဒုးတၢ်တကၠိၢ်မ့ၢ်ယနီၤ, ဒီးတၢ်အ့ၣ်လိာ်သးန့ၣ်နီၤ, တၢ်မ့ၢ်ကဆီဒုးအ့ၣ်တသ့ဘၣ်, ပမ့ၢ်တဲဒ်ပှၤကညီဒ်ပှၤထိလိာ်သးသ့ၣ်တဖၣ်ဒီး ပကိးလၢပှၤအ့ၣ်လိာ်သးယလီၤတံၢ်, တမ့ၢ်အ့ၣ်လၢအ့ၣ်ဘၣ်လၢမဲာ်ဘၣ်မးနီၤ, အဃိဒီးဆၣ်ဖိကီၢ်ဖိသ့ၣ်န့ၣ် မ့ၢ်အ့ၣ်သးတကလုာ်ဒီး ပကတဲလၢအ့ၣ်ညီယလီၤတံၢ်, တဘျီဒုးဖါတၢ်ကြဲတဲဝဲဒၣ် ညီကြဲဆ့ ညီဆ့ဖုတဲဝဲဒၣ်, ပလဲၤလီၤကွၢ်ဆီဘျးတဲဝဲဒၣ်, မ့ၢ်ကဆီနီၣ်ဖးဒိၣ်ဖးတံၤဘၢၣ်ဘၢၣ်န့ၣ် အိၣ်ညါဒီဒူၣ်ဒီထၢမးဒီး အတၢ်ပျံၤမနုၤလဲၣ်တဲဝဲ, သးအိၣ်တသ့လဲၣ် သးဘၣ်သးလဲၤကွၢ်ဆီဘျးဒ်နၤနီၤ, တဘျီဝဲတပီၢ်တပီၢ်လၢဝဲသ့ၣ်သၢန့ၣ် ကနၣ်ကနၣ်ဘၣ်နၢ်ဘၣ်နၢ်ယဲနၤနီၤ, တဝီနၤဘျီယဲနၤနီၤ ကဆီဒီးမ့ၢ်ဘၣ်သဂၢၢ်မနုၤလဲၣ်နၤ, ပှၤ, တဘျီဒီးဝဲသ့ၣ်လွဲၢ်န့ၣ် ဟဲက့ၤစံၣ်လီၤဒၣ်တၢ်လူၢ်ထီၣ်တ့ၢ်ဒီး, ဟဲက့ၤတရံး ဟဲက့ၤတရံး တုၤဖဲလ့ဘ့ၣ်ပှၢ်ဖးလဲၢ်ဘ့ၣ်န့ၣ် ကွၢ်ကၠိဒီးတဘူးတယံၤဘၣ်နၤ တဲဖိဆါနီၤ, ဘၣ်ဆဲးဘၣ်, ဃ့ဒီးကဆီမံၤဖးတ့ၢ်ဝဲဒၣ် ကဆီမံၤဖဲအပၢ်တဒုန့ၣ်မးနီၤ ကဆီပၢ်တဒုန့ၣ် ဖိဆါ အခိၣ်တၢၢ်တဒုန့ၣ်, ဒီးဂုၢ်ဖးဒိၣ်မုၢ်တဘိန့ၣ်နီၤ ဝ့ၢ်, ခံခူၣ်လိာ်သးတပှၢ်တၢၢ်န့ၣ် ဝ့ၢ်ကဆီမံၤလၢ မိၢ်အဖိလၢအဂုၤအဂၤတၢ်အိၣ်လၢယံၤန့ၣ် ကွၢ်ကၠိမးတၢ်တဒု, တဒုတဒုနၤနီၤ, ဝ့ၢ်တဘျီန့ၣ် ဝဲသ့ၣ်သၢန့ၣ် ကွၢ်ဒ်ကိာ်ပူၤ လွံၢ်ဂၤန့ၣ် ကွၢ်မးကိာ်ပူၤအီၤမးနီၤနီၤ ကွၢ်လီၤကုလီၤပျံၤလီၤဖုးနီၤနီၤ, ဂုၢ်အီၤဒီးဖးဒိၣ်ဖးထီ ဒီးကဆီမံၤဒီးဖးဒိၣ်ဖးထီဒီး မဲာ်ခံဘ့ၣ်န့ၣ်ဒ်လၢကမျီတဘိန့ၣ် ဖးဒိၣ်ဖးထီယလီၤနၤနီၤ, ဝ့ၢ်တဘျီန့ၣ်ဒ်ဂုၢ်တဘိန့ၣ် ခီဂုာ်ကျဲးစၢးဘံဒ်နၤနီၤ, ဂုာ်ကျဲးစၢးကဘံဒီးကဆီန့ၣ်ဂဲၤပျုၢ်လဲၤလိာ်ယနီၤ ကဆီသ့ၣ်ဂံၢ်ဘါဒ်တမ့ၢ်လၢ မုၢ်ဆ့ၣ်မုၢ်ဂီၤဂံၢ်ဘါယနီၤနီၤ, ပှၤဂဲၤပျုၢ်ဂဲၤပျုၢ်ဝ့ၢ်တဘျီလၢဖုဖးမံကွၢ်ဝ့ၢ်တဝဲဒၣ် ကွၢ်ထီၣ်ခါဒ်ထံဆးနီၤတဝဲဒၣ်, တၢ်ကွၢ်မုာ်ဒိၣ်န့ၢ်ပှၤထိပှဲၤထိဒံးတဝဲ ကွၢ်တပှၢ်တၢၢ်န့ၣ်နီၤ ဝ့ၢ်ဂုၢ်တဘိန့ၣ် ဘံဒီးဘံ, ဘံဘံဂုၢ်တဘိန့ၣ် တၢ်ဂ့ၢ်ဆူၣ်မးနီၤ တၢ်လၢဂုၢ်ဖုကနဲဖုထီၣ်ယိယိမးဘံန့ၣ်လီၤလီၤဒီး ကးက့ၤလီၤတခိၣ်ဒီး မ့ၢ်ဘၣ်ဃးလၢဂုၢ်ဖးဒိၣ်ယဲန့ၣ် တဘၣ်လိၣ်တဲလီၤနၤနီၤ, ပှၤ, ကဆီတဒုန့ၣ် ဂဲၤပျုၢ်နၤနီၤ, ဂဲၤပျုၢ်ဒီးဂဲၤပျုၢ်, ဂဲၤပျုၢ်ဒီးဂဲၤပျုၢ်နၤနီၤ, ပှၤဂဲၤပျုၢ်ဘၣ်ဒီး ဒဲးဖိဆါန့ၣ် ဂုၢ်တဘိန့ၣ် ဘံဝဲကွဲးဘၣ်နၤနီၤ, ဘံဝဲကွဲးဘၣ်တဘျီဒီး ပှၤကဆီတဒုန့ၣ် ဂဲၤပျုၢ်န့ၣ် ဝဲသ့ၣ်ညါသးလၢဂဲၤပျုၢ်တန့ၢ်လၢၤဘၣ်နၤနီၤ ဝဲအိၣ်က့ၤဝဲ ဃိကဒိန့ၣ်နီၤ သ့ၣ်ညါဘၣ်ဒီးဂုၢ်ဘိန့ၣ်ကအီၣ်လီၤနီၤ, ဂုၢ်ဘိန့ၣ်အိၣ်တကၠိၢ်ဖိလီၤလၢ ပှၤဂုၢ်ဘိန့ၣ်ထိၣ်လီၤကစၢ်သးယဲနၤဧၢ, ဝဲမ့ၢ်ဖါထးကြဲကွၢ်ညီမၤဂ့ၤယဲလၢၤတဝဲဒၣ် ဘၣ်မၤစၢၤဧါ, တဘျီဒီး ဖါကညီတၢ်တဲအီၤ အကြဲ တၢ်နဟးဃုဒီးနသးခိၣ်ရံတၢ်တဲအီၤ, ဘၣ်ဃးလၢဆၣ်ဖိကီၢ်ဖိဒ်ကလဲၣ် ကဲန့ဆၢထၢၣ်ဘၣ်တ့လီၤနီၤ, တၢ်ဒိၣ်န့ၣ်အီၣ်တၢ်ဆံးတဝဲဒၣ်, တၢ်လၢ တၢ်မ့ၢ်ဒိၣ်ဒီးပတဲဒိနီၤ ပှၤညီတၢ်မ့မ့ၢ်ဒ်လၢပှၤကညီဒီး ပှၤဂ့ၢ်မ့ၢ်ဆူၣ်ဒီး မၤနၢၤပှၤဂ့ၢ်လၢအဂံၢ်စၢ်လီၤတဝဲဒၣ်, အဃိန့ၣ် အကဲတၢ်ခါန့ဆၢထၢၣ်ဘၣ်တ့လီၤတဝဲဒၣ်, ဘၣ်ဆၣ်သနာ်က့ နတဘၣ်လိၣ်ဆိကမိၣ်, နတဘၣ်လိၣ်ဆိကမိၣ်လၢဝဲဒၣ်ဂုၢ်တဘိန့ၣ်ကနၢၤဒံးတဂ့ၤဒီး ပသ့ၣ်ညါလီၤတံၢ်ဘၣ်နီၤ, တဘျီတခီၣ်န့ၣ် တၢ်လၢပှၤဂံၢ်စၢ်ဘၣ်စၢ်န့ၣ်နီၤ မၤနၢၤဒၣ်ပှၤလၢအဂံၢ်ဆူၣ်န့ၣ်သ့လီၤနီၤ တဲဝဲယဲန့ၣ်နီၤ, အဃိန့ၣ်ဒီး လၢကျိလၢကျါဒီး ကဆီနီၣ်ကသ့ၣ်ခိၣ်နူာ်အိၣ်ယံလီၤနၤနီၤ, တၢ်မၤဒုးဖဲတၢ်ဘံတဒုန့ၣ်မးဒီး ကဆီလၢဂုၤဂၤသ့ၣ်တဖၣ်ဒီး ခိၣ်နူာ်တအိၣ်ယံဘၣ်လၢကဟဲမၤစၢၤန့ၣ်နီၤ, မ့မ့ၢ်ပှၤကညီဒီး ပှၤဟဲမၤစၢၤနၤနီၤ, ဆၣ်ဖိကီၢ်ဖိသ့ၣ်န့ၣ်လၢသနၢၣ်သနၢၣ်ဒီး ကအိၣ်ဒီးအခိၣ်နူာ်ပိာ်တနီၤ တပိာ်တနီၤယဲနီၤ, ကဆီတဒုန့ၣ်အိၣ်ဃဲနီၤ, ဂုၢ်တဘိန့ၣ်ကွၢ်ကဆီဘိန့ၣ် ကဆီဘိန့ၣ် တၢ်တဃိးလိာ်တဝၢ်လၢၤဘၣ်နီၤ, တဘျီဒီးဝဲဃဲလီၤ မၤလီၤကစၢ်သးနီၤ, မၤလီၤကစၢ်သးတဝံၤတချုးအီၣ်ဒံးဒီး တဘျီန့ၣ်ကဆီတဒုန့ၣ် ဂဲၤပျုၢ် ဂဲၤပျုၢ်ခွဲးခွးဖဲန့ၣ်ဒ်ဝဲ, တဘျီန့ၣ်န့ၣ် ဂုၢ်တဘိန့ၣ် ဝဲလီၤမၤပၢၤဒီး လီၤပၢၤလီၤဒ်ပှ့ၤကဆီကမျီၤတၢ် ဖးဒိၣ်ဖးထီနီၤနီၤ ကဆီမံၤလီၤန့ၣ်, တဘျီန့ၣ် ဝဲဘံပာ်ထီၣ်ကမျီၤဘိဖဲဖီၣ်ဖဲဂုၢ်တဘိန့ၣ် ကိးကျၢၢ်ခံန့ၣ်န့ၣ် ကၠီထီၣ်လၢမူခိၣ်န့ၣ် ထဲးလီၤဝဲ ထီ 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 သၢခံန့ၣ် သၢထံၣ်လွံၢ်ထံၣ်တၢ်သးမၤ ကြီ ကြီတၢ်န့ၣ် တဘၣ်ဒီးဂုၢ်တဘိန့ၣ် တၢ်ကိးဘိကကါကၠိကၠိဝဲတဘၣ်နီၤ, အတၢ်အိၣ်မးတၢ်တဘူးတယံၤနီၤနီၤ အိၣ်ဘှံးဒီးကီး တၢ်သီၣ်ဖးဒိၣ်ကံၣ်နီၤ သီၣ်တလီၤဆီဒီးသ့ကါလီၤဝဲနီၤနီၤ ဒ်လီၤဖျးလီၤသ့ကါလီၤနီၤ ပှၤမၤကြီဝဲန့ၣ်ဒီး ဝ့ၢ်ကိးဘိကါနၤဧၢ, တဘျီဒီးကဆီတဒုန့ၣ် သးတမံဘၣ်နၤဧၢ, ကၠီဒီးဝဲဒၣ်ဟီၣ်ခိၣ်ဒ့ဝံၤလီၤဝဲဆဲးတံၢ်လီၤမဲာ်ခံမ့ၢ် ဆဲးတံၢ်မး ကၠီ ကၠီ ကၠီဝဲန့ၣ်လီၤန့ၣ် ပှၤ တၢ်သးမံတဝၢ်နၤ, ဘၣ်ဒီးအဲၣ်ဒိးမၤလၢသံမူးမူးနီၢ်နီၢ်ယလီၤ ဘၣ်ဒီးတၢ်န့ၣ်နီၤ, ကဆီနီၣ်ကသ့ၣ်ခိၣ်နူာ်တညါယံဘၣ်, တဘျီန့ၣ် ဝဲဆၢထၢၣ်ဝဲခံခီခီဒီး မ့ၢ် စုမဲာ်ညါခံပၤန့ၣ် ယီၢ်လီၤဝဲ အိၣ်ဝဲဒၣ်ဂုၢ်တဘိနီၤ ခိၣ်သၣ်ဃံန့ၣ် ပျၢ်တပျၢ် ပျၢ်တပျၢ် ပျၢ်တပျၢ်ဘၣ်ဒီး ကဲန့ၣ်သၢထံၣ်လွံၢ်ထံၣ်ဒီး ဂုၢ်တဘိန့ၣ် ခိၣ်သၣ်ဃံ ခိၣ်နူာ်ပၢၢ်တကဲလံဒီး ဘျီဒီးဂုၢ်တဘိန့ၣ်သံဝဲန့ၣ်နီၤ, ပှၤတုၤမ့ၢ်ဂုၢ်တဘိန့ၣ်သံလီၤန့ၣ် ပှ့ၤကဆီမံၤတဒုန့ၣ်န့ၣ် တဆၢထၢၣ်ဝဲခံခီခီန့ၣ်နီၤ ကပသူထီၣ်လၢကလုၢ်ဖးဒိၣ်န့ၣ်နီၤ, ပှၤဒ်သိးလၢပကတဲတ့ၢ်မး ဆၣ်ဖိကီၢ်ဖိတကလုာ်တကလုာ်ဒီး အဘီသိၣ်သ့ၣ်မတၤ ထွံၣ်မံၤသ့ၣ်မတၤ တၢ်ဖိတၢ်လံၤတကလုာ်တကလုာ်နီၤ, တုၤမ့ၢ်အဝဲသ့ၣ်သ့ၣ်န့ၣ် အ့ၣ်သးမ့ၢ်နၢၤန့ၣ်န့ၣ် အဝဲသ့ၣ်ပာ်ဖျါထီၣ်ဝဲလၢအတၢ်နၢၤတၢ်သ့တၢ်ဘၣ်ဒံးဧါနီၤ, အဃိန့ၣ် အဝဲကိးပသူန့ၣ်နီၤ ပှ့ၤန့ၣ်မ့ၢ်လၢယံၤန့ၣ် ကွၢ်ကၠိမးတဒုတဒုန့ၣ်နီၤ တၢ်န့ၣ်ပၢ်တဲအပိၢ်စၢ်န့ၣ်နီၤ, ပှၤအဝဲမ့ၢ်ဘၣ်တဲလၢ ပမ့ၢ်တဲလၢအဖုၣ်ကျိၤမးနီၤ ဖဲကဆီတဒုဒီးဘီသိၣ်တဒုန့ၣ်နီၤ, အဝဲသ့ၣ်အ့ၣ်လိာ်သးဖဲဝဲဒၣ်ဂဲၤသးဆၢကတီၢ်ခါန့ၣ်နီၤ, ဂဲၤလိာ်သးဖၢမုၢ်နီၤ ဘၣ်စးထီၣ်လၢအအ့ၣ်သးတုၤလၢဝံၤမးနီၤ ကဘၣ်ကန့ၣ် 2 နၣ်ရံၣ် 3 နၣ်ရံၣ်တ့တၢ်န့ၣ်နီၤ, တၢ်တမ့မ့ၢ်လၢ တၢ်ကၠိလီၤယံၤမးနီၤ တၢ်ဖးဒိၣ်ညါဘၣ်ကုသးပှၢ်တဃဲးယံၤ, ဝဲတဘျီဒီးဖုဖးမ့ၢ်တၢ်တဲအညီ, ဖုတဲတၢ်မုၢ်ကဟါလၢလီၤမး ကွၢ်တၢ်စ့ထီၣ်ဘူးကဲဝဲဒီး, ဒီးမၤကယဲလီၤတၢ်တဲအီၤ, ဘျီဒုးဖါကညီကွၢ်ဒီး မုၢ်ဒုးလီၤနုာ်လၢကစၢၢ်ချၢဒီး တမံၤမံၤဒုး ပကလဲၤထီၣ်မံဆိဘၣ်ယလၢတၢ်လူၢ်ခိၣ်ဒံးဝဲ, တဘျီန့ၣ် အဝဲသ့ၣ်န့ၣ် လဲၤထီၣ်ဖဲတၢ်လူၢ်ခိၣ်န့ၣ်နီၤ. လဲၤထီၣ် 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 တုၤမ့ၢ်တၢ်လူၢ်ခိၣ်ဒီး ပှ့ၤတကၠိဖိန့ၣ် ကလံၤမုၢ်ဟဲညါ ဝူဒီး ဝူဒီး ဝ့ၢ်သ့ၣ်ဒံးကါမနၤကါနၤဧၢ, တဘျီကွၢ်တမံၤအိၣ်ဒီးဖဲန့ၣ် လၢၢ်ဖးဒိၣ်န့ၣ် ခံဖျၢၣ်သၢဖျၢၣ်နၤဧၢ, တၢ်တဲဖါကညီတၢ်တဲအီၤဖု ကဲ တမံၤမံၤဒီး ပလဲၤစံၣ်လၢဝဲဒၣ် ဖဲဝဲဒၣ် လ့ဘ့ၣ်ပှၢ်ဟါန့ၣ်ခီၣ်ထံးဒံးဝဲ, တဘျီန့ၣ် အဝဲသ့ၣ်လွံၢ်န့ၣ် လဲၤစံၣ် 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 လ့ဘ့ၣ်ပှၢ်ခီၣ်ထံးလီၤဝဲ အိၣ်ကျိးသးဃဲနၤနီၤ, အိၣ်ခိး အိၣ်ခိး ကိးကၠိဖိလၢကလံၤ ယၢ်လီၤယၢ်လီၤ ကလံၤတဟဲလီၤနၤနီၤ. ပှၢ်တဘျီန့ၣ် အဝဲသ့ၣ်န့ၣ် ဟးဃုဝဲသ့ၣ်မုၢ်ဝါဘိနီၤ, လၢမၤကဲထီၣ်မံဝဲဖဲသ့ၣ်ကပၤန့ၣ်နီၤ, ဖဲလၢၢ်ဖးဒိၣ်ခံဖျၢၣ်သၢဖျၢၣ်န့ၣ် အကပၤန့ၣ်နီၤ. ပှၢ် တဘျီနီၤဒီး အဝဲသ့ၣ်မၤကဲအဖီအီၣ်တ့ၤအီၣ်တၢ်ဝံၤလီၤ အီၣ်မ့ၤအီထံဝံၤလီၤ ဆ့ၣ်နီၤတဲသကိးဝဲတၢ်န့ၣ်နီၤ. ဆ့ၣ်နီၤတဲသကိး ဒ်တၢ်တဲအီၤကြဲ တၢ်တဲနၤလံတဲနီၤ, ပှၤကညီလၢအဂ့ၢ်အကၢ်နာ်က့သ့ၣ် တဘျီခီန့ၣ် မၤနၢၤဝဲဒၣ်ပှၤကညီလၢအဒူအဃိန့ၣ်လီၤ တၢ်တဲအီၤ. မ့မ့ၢ်လၢဖါဆဲးဆိကမိၣ်တၢ်ဃၢယၤဟီ ယၤဟီယၤ ဖါထးကြဲတၢ်တဲအီၤဒီး ဆ့ၣ် နဆိကမိၣ်ဆိကမးနၤ နဆိကမိၣ်နမါမ့ၢ်လၢၤဒီး နမါတအိၣ်ဒံးဒီး မ့ၢ်ဘၣ်ကြဲဒီးဝဲဒၣ် သးဆိကမိၣ်တၢ်ခါအံၤဒီး တၢ်လီၢ်တၢ်ကျဲသ့ၣ်တဖၣ်အံၤဒီး ပဟဲမၤတၢ်ဒ်တဘျုးနွံဘိးလၢအလါလံ ဘိးလၢလါလံမ့ၢ်ယဲန့ၣ်ထံၣ်ဧါ. အဃိန့ၣ် မ့ၢ်ပကဘၣ်လဲၤဒီးဆူညါဒီး ပှဲၤနံၣ်ပှဲၤလါမး ပတသ့ၣ်ညါလၢၤဘၣ်တဲဝဲဒၣ်. အဃိန့ၣ် သးဆိကမိၣ်လၢတဝီသးပှၢ်ရၤအိၣ်ခိးတၢ်လၢခံဟီဒီး မ့ၢ်ကမၤက့ၤဝဲအီၣ်ယဲလဲၣ်နၤနီၤ. အဃိန့ၣ် အဲၣ်ဒိးတဲပျးတစဲးဖိနီၤ ဒီပုၢ်ဒီဝဲၢ်နီၤ, တၢ်လၢတဝီသးပှၢ်တနီၤဆိကမိၣ်ဒီး နသုလဲၤဃုကသံၣ်ယံၤလီၤဒီး တဝီသးပှၢ်အိၣ်လၢခံတသံဝဲသ့ၣ်မ့ၢ်ယဲန့ၣ်ထံၣ်ဧါ. အဃိန့ၣ် ယအဲၣ်ဒိးတဲလၢတဝီသးပှၢ်န့ၣ် တမ့ၢ်လၢအဆိးက့ဆါဘၣ်ဒ်သိးလၢ အဘှီးလၢအခိၣ်နူာ်ခီၣ်ဃ့ဆါလိၤကိၢ်ယဲန့ၣ်တမ့ၢ်ဘၣ်နီၤ. အဟးတသ့ဘၣ်တမံၤလီၤ ကလံၤဖၠးပိၢ်ဆၣ်န့ၣ်မ့ၢ် ကနုာ်လၢတၢ်လီၤနီၤ. ဘၣ်ဃးလၢအီၣ်အီသ့ၣ်မတၤ ဒ်သိးခီၣ်ထံးဒီး တၢ်အိၣ်ဆူၣ်အိၣ်ချ့န့ၣ်ဂ့ၤလီၤ. မၤတမံၤလၢအဝဲဟးထီၣ်ဟးလီၤ တသ့ဘၣ်တကၠိလီၤမ့ၢ် အိၣ်တၢ်တခါန့ၣ်လီၤနီၤ. အဃိန့ၣ် အိၣ်ခံနံၣ်သၢနံၣ်လွံၢ်နံၣ်လၢကသ့ၣ်ဂ့ၤဒီး အဝဲအိၣ်မူဝဲသ့လီၤထံၣ်ဧါ. တဘျီဒီး ဖုအဝဲဒၣ်မ့ၢ်ဖါကညီဒီးကွၢ်ဃီၤဒၣ်ဖါဆံးမ့ၢ်သးန့ၣ် တၢ်တဲအီၤဆံးဒီး တဘျီလၢသူၣ်ဆံးသးဆံးဘၣ်တဲဝဲဒၣ် နနီၣ်ဘၣ်ဒံးဧါ ဒီးဖဲဝဲဒၣ်ဖဲဖံဖးဒိၣ်န့ၣ်တဲဝဲအသိးန့ၣ်ဒီး ကသ့ၣ်ဖီတခိၣ်န့ၣ်နီၤ ပဃုမ့ၢ်ဘၣ်နီၤဒ်န့ၣ် တမ့ၢ်ထဲလၢပကမၤစၢၤဘၣ်ဝဲဒၣ်တဝီသးပှၢ်တဂၤတကးဘၣ်တဲဝဲနီၤ. ဒ်သိးလၢပှၤကညီဝဲဒူဖိတဝီဖိလၢအဂုၤအဂၤမ့ၢ်ဂ့ၤနီၤနီၤ. အဃိန့ၣ် ပကမၤစၢၤဘၣ်ပှၤသးသမူန့ၣ် အိၣ်ဒံးဒီဒူၣ်ဒီထၢန့ၣ် အဃိန့ၣ် သးဆံးတဝဲဒၣ် တမံၤတမံၤဒီး ပကဃုတုၤလၢဘၣ်လီၤတၢ်တဲအီၤ ပဃုမ့ၢ်တဘၣ်ဒီးပတက့ၤဘၣ် ဘၣ်မနုၤပဟဲဘၣ်လံနီၤ. တဘျီန့ၣ် အဝဲသ့ၣ်န့ၣ်တဲသးဘၣ်နၢ်ဘၣ်နၢ်လီၤဒီး ဘၣ်သးမံလီၤန့ၣ် မံဝဲလၢတဂၤလီၢ်လီၢ်တဂၤလၢကျဲနၤနီၤ. အဃိနီၤ ဒီပုၢ်ဒီဝဲၢ်သ့ၣ်နၤနီၤ ဘၣ်ဃးလၢမိၤဆိသၢဂၤအံၤနီၤ အကူးဒီးတဆံတကူးဒီး ယကမၤကတၢၢ်ဘၣ်စၢၤ ယကပာ်ပတုာ်ဘၣ်ဒီး စၢၤတဖဲဒီးတစဲးဖိနၤနီၤ. အဃိန့ၣ် ပတၢ်ဆၢကတီၢ်လၢာ်လံနၤနီၤ. ဘၣ်အိၣ်ဒၣ်52ဖုန့ၣ် ယဆိကမိၣ်လၢသုကနၣ်ဒီး ဘၣ်ဒီးဘိၣ်ဘိၣ်ကဘျဲညါသ့နၤနီၤ. တမံၤတမံၤဒီး ပတၢ်ဆၢကတီၢ်လၢာ်လံ ပကမၤကတၢၢ်ဘၣ်စၢၤပှဲၤလီၤ. မ်သုကမၤန့ၢ်အီၤကဲ ပှ့ၤဒုၣ်ပှ့ၤဒါ မ်ယွၤဆိၣ်ဂ့ၤသုကိးဂၤဒဲးလီၤ. တၢ်ဘျုးလီၤနီၤ.